သ့ၣ်ညါဘၣ်လၢတၢ်ဆၢကတီၢ်ဘၣ်လံအဃိ အဆိကတၢၢ် ပကရူၢ်ဒ်အညီနုၢ်အသိးပမီထိၣ်နီၤ. 1 ၡမူၤအ့လးအဆၢဒိၣ် 12 အဆၢဖိ 24, 1 ၡမူၤအ့လးအဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ယွၤတၢ်ဆိၣ်ဂ့ၤ. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤဒီးနကတဲာ်ကတီၤတၢ်ဆိၣ်ဂ့ၤအသီအသီလၢတနံၤဂီၢ်တနံၤဂီၢ်လၢပဝဲသ့ၣ်ပဂီၢ်, နဆှၢခီဖျိပှၤ, ပနုာ်လီၤဘၣ်လၢနံၣ်သီလါသီ တုၤလီၤကဒီးလၢခွံသီလံ, တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ခဲအံၤဆၢကတီၢ် နဟ့ၣ်ပှၤတၢ်ခွဲးတၢ်ယာ်လၢပကပာ်ဖှိၣ်ထီၣ်ပသးလၢနခီၣ်ထံးမဲာ်ညါ, အိၣ်ဒီးတၢ်ဘူၣ်ထီၣ်ဘါထီၣ်တၢ်မၤလိလံာ်စီဆှံအဃိသတးဒီးတၢ်ဘျုးဒိၣ်မးလီၤ. မ်နမံၤဘၣ်တၢ်ပာ်စီဆှံအီၤမၤလၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ပဟဲဃီၤဆူနခီၣ်ထံးမဲာ်ညါ ပဂံၢ်စၢ်ဘါစၢ်လီၤ. ဝံသးစူၤပျၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, မၤပှဲၤပသးဒီးနသးစီဆှံ ကယဲၢ်နကလုၢ်ကထါလၢပကနၢ်ဟူဘၣ်သ့ၣ်တဖၣ်န့ၣ် ပကတိၢ်န့ၢ်ဖံးဃာ်အီၤ, ဒီးကကဲထီၣ်ပတၢ်အိၣ်မူအခီၣ်တဃၣ်, ပကစိာ်မူစိာ်ဂဲၤအီၤလၢပတၢ်အိၣ်မူပူၤ, ဆိၣ်ဂ့ၤဘၣ်ပသရၣ်ဒိၣ်လၢကသိၣ်လိနဲၣ်ယုၤပှၤ, ဖှူအီၤလၢနသးမုၢ်စီဆှံကတိၤတၢ်ခီဖျိအီၤ, မ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. ပဝဲသ့ၣ်ပှၤကမျၢၢ်သ့ၣ်တဖၣ် လၢသရိာ်စိမိပူၤမ့ၢ်ဂ့ၤ, လၢတၢ်လီၢ်အယံၤသ့ၣ်တဖၣ်မ့ၢ်ဂ့ၤ, လၢဆဲးကျိးန့ၢ်တီသ့ၣ်တဖၣ်မ့ၢ်ခဲလၢာ်ခဲဆ့, ပကမ့ၢ်ပှၤသ့ၣ်တဖၣ်လၢသးစဲစဲဃဲးဒီးနကလုၢ်ကထါအိၣ်မူအိၣ်ဂဲၤဒ်တၢ်ဘၣ်နသးအသိး, ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပတၢ်ဘူၣ်တၢ်ဘါတဘျီညါအံၤ, ပဘၣ်သူလီမ့ၣ်အူသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် line connection တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်, ပှၤလၢအယံၤသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ကစၢ်အကလုၢ်ကထါ ရှဲရှဲ, ကအိၣ်ဒီးတၢ်သူၣ်ခုသးခုလၢကစၢ်အပူၤ, ဆိၣ်ဂ့ၤပဖိမုၣ်လၢ ဘၣ်ကွၢ်ထွဲစဲးဖီကဟၣ်မ့ၢ်ဂ့ၤ, ဘၣ်ဒိတၢ်ဂီၤမ့ၢ်ဂ့ၤ, ဒီးပဖိမုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ပှၤလၢမၤသကိးတၢ်ကိးဒံကိးဂၤဒဲး, ပကမ့ၢ်ပှၤသ့ၣ်တဖၣ်လၢသးခုမုၢ်လၢ်လၢကစၢ်အပူၤ, ဒီးအိၣ်မူမၤလၤကပီၤကစၢ်ကသ့န့ၣ် ပၢ်စီဆှံယွၤဧၢ, ပၢပၢဘၣ်ပှၤန့ၣ်တက့ၢ်. လၢခီဖျိလၢကစၢ်ခရံာ်အမံၤအဃိ ပဃ့ကညးနၤ ဒီးစံးဘျုးနၤလီၤအိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. ခဲအံၤအဆိကတၢၢ် ပကသးဝံၣ်ဒ်ညီနုၢ်အသိးလီၤ. တၢ်သးဝံၣ်နီၣ်ဂံၢ်တၢ ပထီၣ်သရိာ်ဘါယွၤမုၢ်ဒီး အိၣ်ဝဲဒၣ်လွံၢ်ဆၢနီၤ, ပကသးဝံၣ်ကိးဆၢဒဲး. ယသးခုစံးဒိၣ်လဲၣ်, တုၤပှၤဂၤစံးယဟဲ, ပမၤကိးပယွၤတက့ၢ်. အလၢ တၢ်ဘျုးဒိၣ်မးလီၤ. ခဲအံၤန့ၣ် ပကဖးလံာ်စီဆှံလၢပသရၣ်ဃုထၢတ့ၢ်ဝဲ ယိၤဟၣ် အဆၢဒိၣ် 2 အဆၢဖိ 13 တုၤလၢ 22, လံာ်ယိၤဟၣ်အဆၢဒိၣ် 2 အဆၢဖိ 13 တုၤလၢ 22, ဒီးပှၤယူဒၤဖိအဘူၣ်လဲၤကပၤဘူၣ်ထီၣ်, ဒီးယ့ၣ်ၡူးလဲၤထီၣ်ဆူယရူၤၡလ့ၣ်လီၤ. ဒီးထံၣ်န့ၢ်ပှၤဆါဂီၤဖံး, ဒီးသိ, ဒီးထိၣ်လွံၢ်, ဒီးပှၤတိၢ်လီၤစ့သ့ၣ်တဖၣ် ဆ့ၣ်နီၤဝဲလၢတၢ်လုၢ်ဟံၣ်အပူၤလီၤ. ဒီးမၤနီၣ်ဖျ့လၢပျံၤဖိ, ဒီးဟီထီၣ်ကွံာ်ပှၤခဲလၢာ်, ဒီးသိဒီးဂီၤဖံးလီၤ. ဒီးဂၢ်လီၤကွံာ်ပှၤတိၢ်လီၤစ့တဖၣ်အစ့, ဒီးမၤကဒါကွံာ်အစ့အလီၢ်, ဒီးစံးဘၣ်ပှၤလၢအဆါထိၣ်လွံၢ်န့ၣ်, က့ၤစိာ်ကွံာ်တၢ်တဖၣ်အံၤတက့ၢ်. ယပၢ်အဟံၣ်န့ၣ် သုတမၤအီၤလၢပနံာ်တၢ်ကၤအဟံၣ်တဂ့ၤ. ဒီးအပျဲၢ်အဘီၣ်သ့ၣ်နီၣ်ထီၣ်က့ၤလၢတၢ်ကွဲးအသး, ယသးဆူၣ်လၢနဟံၣ်အဂီၢ်န့ၣ်အီၣ်ကွံာ်လံယၤလံ. မၤသးဒ်န့ၣ်ဒီး ပှၤယူဒၤဖိကတိၤဆၢတၢ်ဒီးစံးဘၣ်အီၤ, မ့ၢ်နမၤတၢ်တဖၣ်န့ၣ်ဒီး နဒုးနဲၣ်ပှၤလၢတၢ်ပနီၣ်လီၤလးမနုၤတမံၤလဲၣ်. ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ဂီၢ်လီၤကွံာ်တၢ်လုၢ်အဟံၣ်အံၤတက့ၢ်. ဒီးလၢသၢနံၤအတီၢ်ပူၤန့ၣ် ယကဒုးဂဲၤဆၢထၢၣ်က့ၤအီၤလီၤ. မၤသးဒ်န့ၣ်ဒီး ပှၤယူဒၤဖိစံးဝဲဒၣ်, တၢ်လုၢ်အဟံၣ်အံၤ ပှၤသူၣ်ဝဲ46 နံၣ်ညါ, ဒီးလၢသၢနံၤအတီၢ်ပူၤန့ၣ် နကဒုးဂဲၤဆၢထၢၣ်က့ၤအီၤဧါ. ဘၣ်ဆၣ်ဒီးအဝဲဒၣ်ကတိၤတၢ်လၢတၢ်လုၢ်အဟံၣ်ဘၣ်ဃးဒီးအနီၢ်ခိအဂ့ၢ်လီၤ. မၤသးဒ်န့ၣ်ဒီး တုၤအဂဲၤဆၢထၢၣ်က့ၤလၢတၢ်သံန့ၣ်ဒီး အပျဲၢ်အဘီၣ်သ့ၣ်နီၣ်ထီၣ်က့ၤလၢအစံးတၢ်န့ၣ်, ဒီးနာ်က့ၤတၢ်ကွဲးအသး, ဒီးယ့ၣ်ၡူးအကလုၢ်လၢအစံးတၢ်န့ၣ်လီၤ. ခဲအံၤပကဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်အစုပူၤ မ်ပကစၢ်ယ့ၣ်ၡူးခရံာ် တၢ်ဃူတၢ်ဖိး လၢအဒိၣ်န့ၢ်ယိာ်န့ၢ်ကယဲၢ် တၢ်လၢပထိၣ်အီၤသ့တဲာ်အီၤန့ၣ်အံၤန့ၣ် ကလီၤဒီးပၢပၢၢ်က့ၤ ကစၢ်အပှၤဂီၢ်မုၢ်သ့ၣ်တဖၣ် အါန့ၢ်ဒံး တၢ်လၢပဝဲပှၤကညီသ့ၣ်တဖၣ်ဟ့ၣ် ဒီးဒိၣ်ကတၢၢ်တဟါညါအံၤ မ်နံၣ်အသီ လၢပကစၢ် အိၣ်ဒီးတၢ်ဆိၣ်ဂ့ၤအသီအံၤန့ၣ် ကလီၤဘၣ်လၢ ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢအိၣ်လၢကစၢ်မဲာ်ညါန့ၣ်တက့ၢ်. ဟါဒီးဆၢကတီၢ်နၣ်ရံၣ်အံၤန့ၣ် လံာ်စီဆှံ လၢပကစၢ်ခရံာ် အဝဲဒၣ် ပမ့ၢ်တဲလၢအတၢ်အိၣ်မူလၢခံကတၢၢ် ဒီးတၢ်လၢအဒုးနဲၣ်တ့ၢ်ပှၤတၢ်မ့ၢ်တၢ်တီတခါ ဒီးတနံၤညါအံၤ ပဝဲသ့ၣ်တဖၣ်ပတၢ်တလီၤပလိာ်ထီၣ်အသးသ့ၣ်တဖၣ်အံၤန့ၣ် ပကမၤလိသကိးအီၤ ဒီးပဘှီအီၤသ့မနုၤလဲၣ်, ဒီးပကြၢးဘှီအီၤသ့ၣ်တဖၣ်န့ၣ် လံာ်စီဆှံ ခါညါပကမၤလိအီၤဒီးယနာ်စ့ၢ်ကီး ဒ်ကစၢ်အကလုၢ်ကထါကတိၤတၢ်ဒီးယၤအသိးန့ၣ် တဟါညါအံၤကတိၤတၢ်ဒီး ကစၢ်အခ့အပှၤသ့ၣ်တဖၣ် လၢဘၣ်တၢ်ပှ့ၤက့ၤအီၤခီဖျိလၢခရံာ်အသွံၣ်စီဆှံကိးဂၤဒဲးန့ၣ်လီၤ. တၢ်လၢပကကွၢ်ဝဲဒၣ်လံာ်စီဆှံတဆၢအံၤန့ၣ် ပာ်ဖျါထီၣ်ဝဲဒၣ် မ့ၢ်ဒၣ် ပကစၢ်ခရံာ် အဝဲဒၣ်အတၢ်လဲၤဆူဝ့ၢ်ယရူၤၡလ့ၣ်အပူၤ ဒီးတၢ်လဲၤနုာ်ဆူဝ့ၢ်ယရူၤၡလ့ၣ်အပူၤန့ၣ် တၢ်အဆိကတၢၢ် လၢပထံၣ်ဘၣ်ဒၣ် လံာ်စီဆှံသူဝဲဒၣ် ပှၤယူဒၤဖိအဘူၣ်လဲၤကပၤ, ပှၤယူဒၤဖိအဘူၣ်လဲၤကပၤ, တၢ်လၢပှၤယူဒၤဖိ အဝဲသ့ၣ်တဖၣ်အိၣ်ဒီးဘူၣ်အါမးအကျါန့ၣ် ဘူၣ်တဘူၣ်လၢ ပှၤယူဒၤဖိသ့ၣ်တဖၣ် ဘၣ်ထီၣ်ဝဲ ပှၤယူဒၤဖိသ့ၣ်တဖၣ်အစှၤကတၢၢ်တနံၣ်သၢဘျီ ဟဲတုၤဝဲဒၣ်လၢဝ့ၢ်ယရူၤၡလ့ၣ်အိၣ်ဝဲဒၣ်ဘူၣ်သၢဘူၣ်, ဒီးဘူၣ်လၢအစီဆှံကတၢၢ်, ဒီးဘူၣ်လၢ ပှၤယူဒၤဖိသ့ၣ်တဖၣ်ပာ်လုၢ်ပာ်ပှ့ၤအဒိၣ်ကတၢၢ်န့ၣ် မ့ၢ်ဝဲဒၣ်ဘူၣ်လဲၤကပၤလီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဘၣ်မနုၤအဃိ လံာ်စီဆှံ ဘၣ်ပာ်ဖျါဝဲဒၣ် ပကစၢ်ခရံာ် အဝဲဒၣ်ဘၣ်မနုၤအဃိ ဘၣ်သိၣ်သၣ်သီတၢ် ဒီးဘၣ်မၤအသး ဒ်သိးတနံၤအံၤပထံၣ်လံာ်စီဆှံ လၢမုၢ်က ပညါတဘိ ညါသရၣ်မုၣ်တဘိဖးထီၣ်လံ န့ၣ်ပကထံၣ်ဘၣ်ဝဲဒၣ် ဖျါဝဲဒၣ်လၢ ဘူၣ်ဖးဒိၣ်ကံတဘူၣ်အံၤန့ၣ် ပကစၢ်ခရံာ်န့ၣ် ဖျါသးလၢပကထံၣ်ဘၣ်ဝဲဒၣ် အဝဲထီၣ် နမ့ၢ်ကွၢ်သုအီၤတၢ်ဘူၣ်တၢ်ဘါအသိးန့ၣ် တဖျါတဆဲးတလၤ ဘၣ်မနုၤလဲၣ် နသးကွၢ် လၢဘူၣ်အကတီၢ်န့ၣ် အဝဲဒၣ်ဟံးထီၣ်ဝဲဒၣ်နီၣ်တီၢ် တီၢ်ပသ့ဝဲဒၣ်အဂီၤဖံးတဂီၤ မၤလီၤထွဲကွံာ်ဝဲဒၣ် ပှၤလၢအလဲဝဲဒၣ်စ့သ့ၣ်တဂီၤ ပျၢ်လီၤကွံာ်ဝဲဒၣ်ထိၣ်လွံၢ်သ့ၣ်တဖၣ်. အဃိန့ၣ် တၢ်ဂ့ၢ်တခါယအဲၣ်ဒိးသ့ၣ်ညါဘျီန့ၣ် မ့ၢ်ပှၤကူၣ်အီၤထဲလဲၣ်. ဖဲန့ၣ် scholar တနီၤ ဒီး commentary အပူၤတနီၤန့ၣ် တဲဝဲဒၣ် ဘူၣ် လီၤဆီဒၣ်တၢ်ဘူၣ်လဲၤကပာ်န့ၣ် တနံၤတနံၤန့ၣ် ပှၤယူဒၤဖိသ့ၣ်တဖၣ်က့ၤဆူဝ့ၢ်ယရူၤၡလ့ၣ် လဲၤဆူဝ့ၢ်ယရူၤၡလ့ၣ်န့ၣ် တစှၤဘၣ်န့ၣ် အဂၤသၢကလီၢ်ဘၣ်. စီၤစိကမိၣ် အဝဲသ့ၣ်တၢ်ကဒိၣ်န့ၢ်ဒံးပခိၣ်အ့ၡၢၣ်ဒံး, ဒီးကီၢ်အံၣ်စရ့လးဒီတဘ့ၣ်ဟဲပာ်ဖှိၣ်ထီၣ်အသး တကးဒံးဘၣ်န့ၣ် တဲဝဲဒၣ်. ဖဲန့ၣ်ပကထံၣ်ဘၣ်ဒၣ်လၢ ဂီၤဖံး ဒီးဆၣ်ဖိကီၢ်ဖိ လၢတၢ်လဲၤလုၢ်ထီၣ်အီၤ လၢဘူၣ်လဲၤကပာ်တဘျီတဘျီန့ၣ် တစှၤန့ၢ်ဘၣ်ခံကလီၢ်ယဲၢ်ကလးဘၣ်. ဆိဒီး ပကထံၣ်ကွၢ်, ပကထံၣ်ကွၢ်တၢ်အမၤအသးတခါအံၤန့ၣ် တမ့ၢ်တၢ်တခါလၢ ဆံးဆံးဖိတခါ လၢပှၤယူဒၤဖိအဘူၣ်ဘၣ်. ဒီးတကးဒံးဘၣ် အဝဲသ့ၣ်တဖၣ်အံၤန့ၣ် ဒ်သိးဘူၣ်တခါအံၤကမၤဘၣ်ဝဲဒၣ် လီၤတံၢ်လီၤဆဲး, ကမၤဘၣ်ဝဲဒၣ်ဘံၣ်ဘံၣ်ဘၢဘၢန့ၣ် အဝဲသ့ၣ်လၢ တၢ်လုၢ်လီၢ်အဒီခိၣ် အဒီခိၣ်ကစၢၢ်အဒီခိၣ်န့ၣ် အဝဲသ့ၣ်ဘၣ်ပာ်လီၤဝဲဒၣ် security လၢအမ့ၢ်ဒၣ်ပှၤရိမ့ၤသုးဖိသ့ၣ်တဖၣ် ဒ်အမ့ၢ်ဝဲဒၣ် တၢ်ဘံၣ်တၢ်ဘၢ အဃိ အဝဲသ့ၣ်တမၤနၢ်စိၤတၢ်ဘၣ်. အဝဲသ့ၣ်မၤဝဲဒၣ်လီၤတံၢ်လီၤဆဲး အအံၤမ့ၢ်ဝဲဒၣ် ဘူၣ်ဖးဒိၣ်တဘူၣ် လၢအမ့ၢ်ဒၣ်တၢ်စီဆှံကတၢၢ် တၢ်ဘူၣ်လဲၤကပာ်ပသ့ၣ်ညါလီၤန့ၣ် ပှၤအံၣ်စရ့လးဖိ လၢအဟံၣ် လၢအမ့ၢ်သိအသွံၣ် တထွါကွံာ်ဘၣ်အသး ဒီးတအိၣ်လၢဟံၣ်ပူၤန့ၣ် အဝဲသ့ၣ်သးသမူတထူၣ်ဖျဲးအဃိန့ၣ် အဝဲသ့ၣ်ပာ်လုၢ်ပာ်ပှ့ၤဒိၣ်မး ပှၤကိးဂၤဒဲးပာ်လုၢ်ပာ်ပှ့ၤ ဒ်န့ၣ်အသိးကစၢ်ခရံာ်စ့ၢ်ကီး အဝဲဒၣ် ဒ်မ့ၢ်ပှၤယူဒၤဖိ ဒ်မ့ၢ်ဒၣ် ပှၤယူဒၤဖိတဂၤ လၢမ့ၢ်ဒၣ် ပှၤအံၣ်စရ့လးတဂၤအသိးန့ၣ် အဝဲဒၣ်စ့ၢ်ကီး လဲၤဝဲဒၣ် ဒီးဖဲပကထံၣ်ဘၣ်ဝဲဒၣ် တၢ်လီၤလီၤဆီဆီတခါန့ၣ် ဘၣ်မနုၤအဃိ ထါညါအံၤပအဲၣ်ဒိးမၤလိက့ၤဝဲဒၣ် လံာ်စီဆှံတဆၢအံၤ ဒီးလံာ်စီဆှံတတီၤအံၤလဲၣ်န့ၣ် ပကထံၣ်ဘၣ်ဒၣ်ဖဲ ကစၢ်ခရံာ် အဝဲဒၣ်အတၢ်တိာ်န့ၣ် မ့ၢ်ဒၣ်ဒ်သိး အဝဲဒၣ်ကဟီထီၣ်ကွံာ်ဝဲဒၣ် လၢတၢ်ဘူၣ်တၢ်ဘါအပူၤတၢ်ဖျါလၢခိသ့ၣ်တဖၣ် လၢတၢ်ဘူၣ်တၢ်ဘါအပူၤတၢ်ဖျါလၢခိသ့ၣ်တဖၣ် အဝဲဒၣ်ကဟီထီၣ်ကွံာ်ဝဲခဲလၢာ်, ဒီးအဝဲပာ်ဖျါထီၣ်က့ၤဝဲဒၣ် ကစၢ်ယွၤအတၢ်ဘၣ်သးနီၢ်နီၢ်လီၤ. အဃိ ယဲယဖးလံာ်စီဆှံတဆၢအံၤဘျီန့ၣ် ထါညါယထိၣ်ကွၢ်က့ၤ ဒီးယၤလၢအဆိ ဒီးယထိၣ်ကွၢ်က့ၤဒီးပခရံာ်တၢ်အိၣ်ဖှိၣ်သ့ၣ်တဖၣ်, ယကွၢ် ကစၢ်ခရံာ် မ့ၢ်ဟဲဘၣ်ဖုးလၢပသရိာ်စိမိၤဖဲနာ်က့ ပတၢ်ဘါကၠိကလီၤကလူဒီဖျၢၣ်လီၤ. ကမၣ်ထီၣ်မၣ်လီၤခိၣ်ခဲလၢာ်ခဲဆ့လီၤ. ဘၣ်မနုၤလဲၣ်န့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ် တၢ်လၢပှၤသရိာ်တဖျၢၣ်အံၤနီၤ, ပမ့ၢ်တဲလၢသရိာ်သ့လီၤန့ၣ် တၢ်လုၢ်လီၢ်ဖးဒိၣ်တဖျၢၣ်အံၤန့ၣ် အဝဲဒၣ်န့ၣ် ပှၤကရၢၢ်ဃာ်အီၤတခါတခါ ဒီးအဝဲသ့ၣ်ပာ်ဝဲဒၣ်တၢ်မနုၤလဲၣ်, ပာ်ဝဲဒၣ်ပှၤပိာ်ခွါလုၢ်ထီၣ်တၢ်အလီၢ် လၢသရိာ်ကပၤန့ၣ် ပှၤပိာ်မုၣ်လုၢ်ထီၣ်တၢ်အလီၢ်, ဒီးတကးဒံးဘၣ် ပှၤတခီဘီမုၢ်လုၢ်ထီၣ်တၢ်အလီၢ်, စီၤတၢ်လုၢ်လီၢ်သ့ၣ်တဖၣ်အံၤ အဝဲအိၣ်ဝဲဒၣ် ပှၤတရံး လၢတၢ်လုၢ်လီၢ်တခါအံၤလီၤ. ယဆိကမိၣ်ဒ်ကစံၣ်ဂၤမနုၤယၤ, ပမ့ၢ်ကွၢ်လၢပှၤကညီအမဲာ်ဒ်အ့ၣ်အ့ၣ် ကၠံးကၠံးတိ ဆံးဆံးဂၤဂၤန့ၣ်လီၤ. အဃိ တနံၤညါအံၤ ဘၣ်မနုၤအဃိကစၢ်ခရံာ်အီၤဘၣ်လဲၤမၤအသး တဖျါတဆဲးတဖျါလၤ လၢတၢ်ဘူၣ်တၢ်ဘါတဘျီအံၤလဲၣ်. ဒီးဘၣ်မနုၤအဃိဘၣ်လဲၤမၤဝဲဒၣ် လၢဘူၣ်လဲၤကပၤအံၤလဲၣ်. တၢ်လၢပှၤတဂၤတကလုာ်ပှၤတဖု နလဲၤမၤဘၣ်ဒိတၢ်လၢအဝဲသ့ၣ်အမိၢ်ပၢ်ဖံဖုတၢ်န့ၣ်သါန့ၣ် အဝဲသ့ၣ်သးဒိၣ်နၤကၢ်မး. နလဲၤမၤဘၣ်ဒိအတၢ်ဘူၣ်တၢ်ဘါန့ၣ်, ယဆိကမိၣ် Facebook မ့ၢ်အိၣ်ဒီးကဆိၣ်ကံကဲလီၤ, ကဆိၣ်တၢ်ကံကဲ. စီၤပ့န့ၣ် ကစၢ်ခရံာ်န့ၣ် အဝဲဒၣ်လဲၤမၤဝဲဒၣ်လိၤလိၤလၢပှၤကယူဒၤဖိတၢ်န့ၢ်သါ ဝံၤဒီးတၢ်မနုၤလဲၣ်, တၢ်သူၣ်ထီၣ်လၢစီၤပၤစီၤၡလိၤမိၣ်သူၣ်ထီၣ်ဃာ်ဝဲဒၣ်, ဒီးပှၤဟဲကွၢ်ပှၤကအိၣ်အဂၤ 30,000 လီၤ. တၢ်လုၢ်လီၢ်အိၣ်ဝဲဒၣ်အလီၢ် 2500. အလီၢ်အံၤန့ၣ် ကစၢ်ခရံာ်န့ၣ် ဘၣ်မနုၤဃိ ဘၣ်လဲၤမၤဝဲဒၣ် လၢအဖျါတဆဲးတလၤလဲၣ်. အဃိန့ၣ် တနံၤညါအံၤ ပှၤတကလုာ်တကလုာ်အတၢ်န့ၢ်သါ, ပှၤတကလုာ်တကလုာ် အဝဲသ့ၣ်အတၢ်ဘူၣ်တၢ်ဘါန့ၣ် နမ့ၢ်လဲၤမၤဘၣ်ဒိအီၤန့ၣ် ဖဲပကထံၣ်ဘၣ်ပှၤသးဒိၣ်အီၤကံကဲလီၤ. ဘၣ်ဆၣ် ပှၤမၤမုာ်မၤတသ့ ဘၣ်မနုၤအဃိလဲၣ်န့ၣ် မ့ၢ်လၢဘူၣ်အဃိန့ၣ်လီၤ. အဃိပကထံၣ်ဘၣ်ဝဲဒၣ် လၢပမ့ၢ်ဖးဝဲဒၣ် လံာ်စီဆှံပူၤဖဲပကထံၣ်ဘၣ်ဝဲဒၣ်. အဃိန့ၣ် ပဝဲသ့ၣ်တဖၣ် ပဝဲသ့ၣ်တဖၣ်တုၤပလဲၤလၢဘူၣ်လဲၤကပာ်လံန့ၣ် ပသးက့ၤဖးကွၢ်မုၢ်က 13 တုၤလၢ 16 န့ၣ် မုၢ်ကပညါတဘိဖးလံ. ဘၣ်ဆၣ်ပကဖးက့ၤတဘျီတဲလဲၣ်, ပှၤယူဒၤဖိအဘူၣ်လဲၤကပာ်ဘူးထီၣ်, ဒီးယ့ၣ်ၡူးလဲၤထီၣ်ဆူယရူၤၡလ့ၣ်လီၤ. ဒီးထံၣ်န့ၢ်ပှၤစိ အခီပညီကစၢ်ခရံာ်န့ၣ်လဲၤလၢပလဲၣ်, လဲၤလၢတၢ်လုၢ်ဟံၣ်ပူၤ. ကစၢ်ခရံာ်န့ၣ် အဝဲဒၣ်လဲၤဝဲဒၣ်လၢတၢ်လုၢ်ဟံၣ် လဲၤနုာ်လၢယရူၤၡလ့ၣ်န့ၣ် တၢ်အရ့ဒိၣ်ကတၢၢ်န့ၣ် လဲၤနုာ်လၢယရူၤၡလ့ၣ်. ဖဲန့ၣ်အဝဲဒၣ်လဲၤနုာ်ဝဲဒၣ်, ဒီးထံၣ်ဝဲဒၣ်တၢ်မနုၤလဲၣ်, ပှၤဆါဂီၤဖံး, လံာ်စီဆှံသူတၢ်ခးရၢရၢလီၤနီၤ. တၢ်လၢတၢ်ဘူၣ်တၢ်ဘါန့ၣ် ပှၤဆါတၢ်သ့ဧါ, ဖယါဘှဲမးတမ့ၢ်, အအံၤမ့ၢ်ဝဲဒၣ် တၢ်ဘူၣ်လဲၤကပာ်. ဘၣ်ဆၣ်လံာ်စီဆှံသူတၢ် ပမ့ၢ်ဖးဒ်သိးပကလီၢ်ယိယိန့ၣ် အအံၤမ့ၢ်ဒၣ် ဈေးရောင်းပွဲတခါ ဘူၣ်လဲၤကပာ်တခါအံၤလီၤဂာ်ဒၣ် ဈေးရောင်းပွဲ. ဖဲန့ၣ်ပှၤဆါမနုၤလဲၣ် ဂီၤဖံး, ဒီးတကးဒံးဘၣ် သိ, ဒီးထိၣ်လွံၢ်, ဒီးအိၣ်ဃုာ်ဒီးတၢ်မနုၤလဲၣ်, ပှၤတိၢ်လီၤစ့ money exchange ပှၤလၢဟဲလၢတၢ်လီၢ်ယံၤလၢဟဲစိာ်ဝဲဒၣ်မဲာ်တလဲး, ဟဲစိာ်ဝဲဒၣ်သိ, ဟဲစိာ်ဝဲဒၣ်ကလီၢ်တသ့သ့ၣ်တဖၣ်န့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် အဝဲသ့ၣ်ဘၣ်ပှဲၤဒၣ် တၢ်နတိၤလၢ နိုင်ငံခြား မးတဒ်သိးဖဲန့ၣ် ကဘၣ်ဟဲလဲဝဲဒၣ်စ့လီၢ်အဃိန့ၣ် သုသးကွၢ်စၢ်ကွၢ်, တၢ်တခါအံၤ တၢ်လုၢ်လီၢ် compound တၢ်တခါအံၤန့ၣ် ပှၤအဂၤဒ်န့ၣ် ယဆိကမိၣ်ပှၤလၢအထံၣ်တၢ်မ့ၢ်တၢ်တီဒ်ကအိၣ်ဒၣ်တဲတဘူၣ်ဘၣ်, တၢ်အိၣ်ဒီးရိမ့ၤသုးဖိ ပာ်ဖျါဝဲဒၣ်ဒ်သိး တၢ်ဖျါလၢခိကကနးနး, ဒ်သိးအဝဲသ့ၣ်ဖိဘၢဝဲဒၣ်ကကနးနးလၢမနုၤလဲၣ်, ဂီၤဖံးတခါအံၤပှၤဆါအီၤ ဘၣ်မနုၤဃိ တၢ်လုၢ်အဂီၢ်လီၤ. ဝံၤမတၤမၤတဲတဘူၣ်, ဆိုတော့ ဝံၤတတဲတၢ်တခါအံၤတၢ်မနုၤလဲၣ် အဆင့်အလာ, ပမ့ၢ်တဲလၢတၢ်မနုၤလဲၣ် အိၣ်လၢမိၢ်ပၢ်ဖံဖုစိၤတဂၤ လီၤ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 ဝဲဒၣ် ဒ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် ပှၤမတၤမၤတပာ်သူၣ်ပာ်သးလၢၤ ဖဲန့ၣ်, ဒီးဆ့ၣ်နီၤဝဲလၢတၢ်လုၢ်ဟံၣ်အပူၤလီၤ. ဆ့ၣ်နီၤဝဲလၢပလဲၣ်, တၢ်လုၢ်ဟံၣ်အပူၤလီၤ. အဃိန့ၣ် တနံၤအံၤ ကစၢ်ခရံာ် အဝဲဒၣ်ဟဲဒီးမၤအသး တဖျါဆဲးတဖျါလၤ လၢဘူၣ်ဖးဒိၣ်တဘျီအံၤန့ၣ်, နကွၢ်ဒ် ပမ့ၢ်ကွၢ်ကတဲသုသရၣ်တဂၤဒ်လဲၣ်, ပှၤဘူၣ်ယွၤဘါယွၤအလီၢ်န့ၣ် အဝဲဒၣ်ဟးမၤအသးရၢရၢဆၢဆၢ ပှၤကတဲလီၤ. အဃိန့ၣ် တဲဖဲ 15 န့ၣ်တဲလဲၣ်, မၤနီၣ်ဖျ့ လၢပျံၤဖိ ဒီးဟီထီၣ်ကွံာ်ပှၤခဲလၢာ်, ဆိုတော့ အဝဲလူၤတီၢ်ညီန့ၣ်, ဒီးသိ, ဒီးဂီၤဖံးလီၤ. ဒီးဂာ်လီၤကွံာ်ပှၤတိၢ်လီၤစ့တဖၣ်အစ့, ဒီးမၤကဒါကွံာ်အစ့လီၤ. မၤဖဲန့ၣ်ပသးကွၢ် တၢ်ကဘျိသီမနုၤယဲနီၤ, ကျီၢ်လဲၤဃ့ၢ် သိလဲၤဃ့ၢ် ထူၣ်လဲၤထူၣ်ပျဲၤ ပှၤတိၢ်စ့လီၤ အခိၣ်တကျါလၢပိလိပဲာ်လဲၤလၢ်စိၤ, မၤဆိကမိၣ်ကီးစၢ်, ဘူၣ်တဘျီန့ၣ် ကလီၤဂာ်လၢဘူၣ်ကစီဒီး, ယဆိကမိၣ်ပှၤ တဂၤတဂၤ ကလူကပာ်ဒ့ၣ်ပာ်ကမၣ်လိာ်အသး လၢဘူၣ်တဘျီအံၤန့ၣ်လီၤ. ဆိုတော့ ဘူၣ်တဘျီန့ၣ် သုကနၣ်ကကဲထီၣ်ဧါ. ကစၢ်ခရံာ်, ကစၢ်ခရံာ်လဲၤမၤဘူၣ်တခါန့ၣ်ဘၣ်မနုၤလဲၣ်, ဟးဂီၤန့ၣ်, ကိးမုၢ်နံၤလၢကစၢ်ခရံာ်တအိၣ်န့ၣ်ဘၣ်မနုၤလဲၣ်, အိၣ်အဆင်ပြေလို့, အဆင်ခါပြေပါစေ, အဝဲသ့ၣ်ဒၣ်လဲၤဆှီဆှီဆူၣ်ဆူၣ်အိၣ်ဒီး လုံမှုလုံခြုံရေး ကနၣ်န့ၣ်, ဘၣ်ဆၣ်ကစၢ်ခရံာ်လဲၤအနံၤမးဘၣ်မနုၤလဲၣ်, ဘူၣ်တခါအံၤမး, တၢ်သီၣ်ပံသီၣ်ပၢ်စိၤတမံၤကွၢ်ဒၣ်တၢ်မနုၤလဲၣ်, ဘူၣ်တခါအံၤ ကဲထီၣ်စ့ၢ်အကၠီဒိၣ်. အဃိတနံၤညါအံၤ ပဝဲသ့ၣ်တဖၣ် ပတဲပဘါယွၤလီၤ. ပတဲပဘါယွၤလီၤ. တနံၤညါအံၤ ကစၢ်ခရံာ်သးလီဝဲဒၣ် တၢ်အရ့ဒိၣ်ကတၢၢ် ဘူၣ်လဲၤကပၤလၢအမ့ၢ်ဒၣ် တၢ်စီတၢ်ဆှံလၢယပှၤဂီၢ်မုၢ်လၢအိၣ်လၢသိဖိအသွံၣ် ဘၣ်တၢ်လဲၤကပၤကိးဂၤဒဲးန့ၣ် တနံၤညါအံၤ သိဖိအသွံၣ်ယွၤဒၣ်လၢခိလီၤ. ပှၤဂီၢ်မုၢ်သ့ၣ်တဖၣ် အိၣ်ဒၣ်လီၤလၢတၢ်မနုၤလဲၣ်, တၢ်မၤအသး, စရီ မၤသးအယူဝ့ၣ်တခါအံၤ အခီပညီန့ၣ် တၢ်ဟဲလီၤလၢမိၢ်ပၢ်ဖံဖုခါအံၤတခါအံၤ အိၣ်ဒၣ်ကဲထီၣ်လီၤတၢ်မနုၤလဲၣ်, အိၣ်ဒၣ်ကဲထီၣ်ဝဲဒၣ်လၢတၢ်ဖျါတခါလီၤ. လၢသူၣ်လၢသး တၢ်မနုၤမးတအိၣ်ဖျါထီၣ်လၢၤဘၣ်အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ် ပာ်ဖျါဝဲဒၣ်စံးဘှီယံၤ ဝံၤတဲတဲန့ၣ် ဖဲန့ၣ်န့ၣ် ပှၤလုၢ်တၢ်အဒိၣ်လၢကလုၢ်တၢ် ဒီးပှၤမၤစံးဘှီယံၤသ့ၣ်တဖၣ်န့ၣ် အဝဲသ့ၣ်တဖၣ် ချိတ်ဆက် ထီၣ်ဃာ်အသး, ပှၤမ့ၢ်ဟဲစိာ်ဝဲဒၣ် သိ, ပှၤမ့ၢ်ဟဲစိာ်ဝဲဒၣ် ဘဲးတလဲး လၢကလုၢ်ထီၣ်တၢ်န့ၣ် အဝဲပှၤလုၢ်တၢ်ဒိၣ်ဘၣ်ဆဲးဝဲဒၣ်, ဆဲးဝဲဒၣ်ဘျီ နတၢ်အပူၤလီၢ်မ့ၢ်အိၣ်န့ၣ်ဘၣ်မနုၤလဲၣ်, နဘၣ်က့ၤလဲၤလၢပှ့ၤက့ၤသိဖဲန့ၣ်မး မတၤစံးဘှီဖျဲးလဲၣ်. ပှၤဆါတၢ်လၢတၢ်လုၢ်ဟံၣ်သ့ၣ်တဖၣ်စံးဘှီဖျဲး, ဒီးနကလုၢ်ထီၣ်တၢ်ဒ်န့ၣ် ပှၤလုၢ်တၢ်ဒိၣ်မ့ၢ်တဲဒ်န့ၣ်ဘၣ်မနုၤလဲၣ်, နလုၢ်ထီၣ်ဘၣ်သ့. စရီ ဖဲန့ၣ်န့ၣ် အဝဲသ့ၣ် စံးဘှီယံၤထီၣ်ဃာ်အသးဘျီန့ၣ် ပထံၣ်ဘၣ်လၢ တၢ်လုၢ်လီၢ်တခါန့ၣ် ဟဲစိာ်ထီၣ်လီၤထဲတၢ်မနုၤလဲၣ်, တၢ်ဘျုးတၢ်ဖှိၣ်လၢ တၢ်ဖျါလၢ ခိတကပၤန့ၣ်လီၤ. အဃိန့ၣ် တနံၤညါအံၤ ပဝဲ လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ တၢ်ဘူၣ်တၢ်ဘါ လီၤဆီဒၣ်တၢ်ဘူၣ်လဲၤကပၤလၢကစၢ်ခရံာ်လဲၤအနံၤမး, ဘူၣ်လဲၤကပၤတခါအံၤ တကဲထီၣ်လိၣ်ထီၣ်တၢ်ဘၣ်. ကဲ, ပကဖးကွၢ်ဖဲ 16 န့ၣ် တဲဝဲဒၣ်ဒ်လဲၣ်. ဒီးစံးဘၣ်ပှၤလၢအဆါထိၣ်လွံၢ်န့ၣ်, က့ၤစိာ်ကွံာ်တၢ်တဖၣ်အံၤတက့ၢ်. ယပၢ်ဟံၣ်န့ၣ် သုသုတမၤအီၤလၢပနံာ်တၢ်ကၤဟံၣ်တဂ့ၤ. ကစၢ်ခရံာ်သူဝဲဒၣ် ပနံာ်တၢ်ကၤန့ၣ်တၢ်မနုၤလဲၣ်, တၢ်ဆါတၢ်ပှ့ၤလီၤ, တၢ်ဆါတၢ်ပှ့ၤလီၤ. စီၤက့န့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ ခရံာ်တၢ်အိၣ်ဖှိၣ်အပူၤ တၢ်ဆါတၢ်ပှ့ၤ မ့ၢ်ဟဲနုာ်လီၤဧါ. အါတက့ၢ် တနံၤညါအံၤပထံၣ်ဝဲဒၣ် ပမ့ၢ်လဲၤလၢတၢ်လီၢ်တနီၤနီၤန့ၣ် သရၣ်ဧၢ, က့ၤပှ့ၤန့ၢ်အီၤ calendar တခါအံၤမ့ၢ်ဒၣ်တၢ်မၤဘူၣ်လီၤ. ဒီးနလဲၤထံၣ်လီၤသးဝံၤတဘျီလီၤန့ၣ် နကတဲနကဟဲဟ့ၣ်အပှ့ၤခဲတနွံဒီးတဂ့ၤ. စီၤပ့းတ့ၢ်လီၤ. တနီၤနီၤအိၣ်တၢ်တခါအံၤ ဓမ္မတ့စံရံဖိလီၤ. တနီၤနီၤန့ၣ်တၢ်မနုၤလဲၣ်, အိၣ်တၢ်တခါအံၤလၢတၢ်သူၣ်ထီၣ်အဂီၢ်လီၤ. စီၤပထံၣ်ဘၣ်ဝဲဒၣ် တနီၤနီၤ ဈေးရောင်းပွဲ, စီၤပထံၣ်ဘၣ်ဝဲဒၣ် ဒီးအါတက့ၢ် ဈေးရောင်းပွဲ န့ၣ် အမၤလၢပျဲၢ်, အလၢမၤလၢပှၢ်ပူၤဧါ, အလၢမၤပျဲၢ်, ခီဖီလီၤ, ခီဖီတခါအံၤလီၤ. အဃိန့ၣ် ပာ်သူၣ်ပာ်သး တၢ်လုၢ်လီၢ် မုၢ်မဆါတနံၤအံၤန့ၣ် မ့ၢ်ဝဲဒၣ်ပနံာ်တၢ်ကၤအလီၢ်လီၤ. အဃိန့ၣ် ကစၢ်ခရံာ် အဝဲဒၣ်ဒ်တဲဝဲဒၣ် ရှဲရှဲဖိန့ၣ်လီၤ. အဃိန့ၣ် တနံၤညါအံၤ မၤကနံၤသရၣ်မုၣ်အတၢ်ဟ့ၣ်ခီဟ့ၣ်နီၤန့ၣ် ဘၣ်ဒိယသးဒိၣ်မး. အဝဲတဲဒၣ်ယိယိဖိလီၤ, ဘၣ်ဆၣ်တၢ်ယိယိဖိတနီၤ. ဆိန့ၣ်က့ပထံၣ်ဘၣ်ဝဲဒၣ် တၢ်ဘူၣ်တၢ်ဘါလၢဟံၣ်မ့ၢ်ဂ့ၤ, တၢ်ဘူၣ်တၢ်ဘါလၢအိၣ်ဘှံးနံၤတဘျီဘျီန့ၣ် ပထံၣ်ဘၣ်လၢပှၤဘါယွၤဒၣ်တၢ်မနုၤလဲၣ် within တနၣ်ရံၣ်တီၢ်ပူၤလီၤ. ခးသိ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  မ့ၢ်ကစၢ်ယွၤတၢ်ကနၣ်ချုးကစီဒီ. စီၤပထံၣ်ဘၣ်ဝဲဒၣ် တၢ်မၤသးအဃိသတးန့ၣ်တဲလဲၣ် မၤကပသရၣ်မုၣ်တဲ မ့ၢ်တၢ်တခါလၢယဆိကမိၣ်က့ၤ, အဃိက့န့ၣ် ယက့ၤကွၢ်အါထီၣ်အံၤလံာ်တစဲး ဘၣ်မနုၤလဲၣ်ဆိ ပှၤတဂၤအနီၢ်ဟါမၢ် အဲၣ်ဒိးဘါယွၤအစ့တအိၣ်ဘၣ်. အစ့တအိၣ်အဃိန့ၣ်ဘၣ်မနုၤလဲၣ် အတိာ်ဖိ 3000 န့ၣ် အအံၤန့ၣ်တၢ်အိၣ်ဖှိၣ်သရၣ်အဂီၢ် ဒီးအဲၣ်ဒိးဒီအီၤဒံးတၢ်ဒံး, တၢ်မနုၤမးတအိၣ် မ့ၢ်အဝၤလဲၤခးထိၣ်, သရၣ်မုၣ်တၢ်ကစီၣ်န့ၣ်အိၣ်ဒၣ်ယိယိဖိလီၤ. ဘၣ်ဆၣ်မ့ၢ်တၢ်တခါလၢဘၣ်ဒိယၤ, ဘၣ်ဒိစ့ၢ်ကီး ပဝဲသ့ၣ်တဖၣ်ကွၢ်ဒံးလီၤ. အဃိသတးတၢ်မနုၤလဲၣ် တဲဝဲဒၣ် လဲၤခးထိၣ် မ့ၢ်န့ၢ်ဟဲက့ၤပကဖီအီၤ, ဒီးပကလဲၤကိးသရၣ်. အဃိန့ၣ် တနံၤအံၤ တၢ်အိၣ်ဖှိၣ်ဖိတဂၤလၢကဘါယွၤ, ပှၤတဂၤလၢကဟဲလၢဘူၣ်လဲၤကပၤန့ၣ် ဘၣ်ဟဲခီဖျိတၢ်ကီကီခဲကတနီၤ ဘၣ်ဟဲဖးယံာ်ယံာ် ဘၣ်ဝဲဒၣ်ဖးယံာ်ယံာ်ဒ်သိးကစၢ်ခရံာ်ဒီး စီၤယိၤသးဒီးနီၢ်မၤရံကလဲၤဒၣ်ဘ့းသလ့ဃ့ၣ် ဘၣ်လဲၤဒၣ်မံၤလၢ် 90. စီၤဆိကမိၣ်ကွၢ် ပှၤဟဲပသ့ၣ်ဖးယံာ်ယံာ် ဖးယံာ်ယံာ်တဂၤ ကဟဲလုၢ်ထီၣ်တၢ်န့ၣ် ပှၤအိၣ်အဂၤသၢကလီၢ် ဆိကမိၣ်ကွၢ်, ကမၤန့ၢ်တဂၤအဆံးပှဲၤမ့ၢ်န့ၣ်လဲၣ်. ကမၤလီၤ ပာ်ကစၢ်ဖိကစၢ်ယွၤအသီတဂၤ, ပာ်ကစၢ်ဖိကစၢ်အသီတဂၤ, ပာ်ကစၢ်ဖိကစၢ်, ယခဲအံၤယဆိကမိၣ်ကလဲၤဒံးလီၤ. ယဆိကမိၣ်ကလဲၤဒံးလီၤ. ပှၤကတၢ်စံးကဒီဒူၣ်လီၤ. ပှၤကစိာ်ဃာ်ဒီးပှၤတၢ်လုၢ်ဖိန့ၣ်, ဒီးယဆိကမိၣ် တၢ်ကဲထီၣ်ဝဲဒၣ်တၢ်မနုၤလဲၣ်န့ၣ်, ကဲထီၣ်ဝဲဒၣ် တၢ်မၤဝံၤက့ၤတၢ်အမံၤလီၤအဃိန့ၣ် တနံၤညါအံၤပကပာ်သူၣ်ပာ်သး မ့ၢ်ပဝဲသ့ၣ်တဖၣ် ပဘါဝံၤတၢ်အမံၤ, မ့တမ့ၢ်တခီတနံၤညါအံၤ ပဘါတၢ်ဆၢကတီၢ်, မ့တမ့ၢ်တခီ ပဝဲသ့ၣ်တဖၣ် ပလူၤတၢ်ဆၢကတီၢ်လဲၣ်န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ခရံာ်အဝဲဒၣ် ဟဲဒီးပာ်ဖျါထီၣ်က့ၤဝဲဒၣ် လီၤတံၢ်လီၤဆဲး ယဟံၣ် တမ့ၢ်တၢ်ပနံာ်တၢ်ကၤအလီၢ်ဘၣ်. တၢ်စံးဘှီယွၤလဲၤဖျိးဝဲဒၣ်ဖဲန့ၣ်န့ၣ်, အဃိန့ၣ် ဖဲန့ၣ်ပကစၢ်ခရံာ်တၢ်မနုၤလဲၣ်, လူၤတီၢ်ပှၤကညီဖဲန့ၣ် တီၢ်ဆၣ်ဖိကီၢ်ဖိန့ၣ်, အဝဲဒၣ်မၤလီၤတကျၢၤပှၤစပွဲခိၣ်ဖဲန့ၣ်, ယဲယစံးဒံးခါန့ၣ် ကစၢ်ခရံာ်န့ၣ် တၢ်လၢယပာ်သူၣ်ပာ်သးန့ၣ် ယထံၣ်ဝဲဒၣ်အဝဲဒၣ် ဖီၣ်ဃာ်ဝဲဒၣ်ဒီးသိဖိတဒုဘၣ်. ပစံးတခါကလဲၤဒၢးဖိအိၣ်မး, ကစၢ်ခရံာ်တဂၤန့ၣ် နူညါသ့ၣ်မူတကလုာ်လီၤ. ဒီးလံာ်စီဆှံသိၣ်လိ ဒီးယ့ၣ်ၡူးဒိၣ်ထီၣ်လဲၣ်, အိၣ်ဒိၣ်ထီၣ်တခါမး ဒိၣ်ထီၣ်ညါကဖီလီၤဖုညါ မ့ၢ်ဧါ, ဘၣ်ဆၣ်နသးကွၢ်ခံအီၤ, ကစၢ်ခရံာ်တဖျါသ့ၣ်သ့ၣ်မှံမှံဘၣ်. အဝဲတသ့ၣ်တမှံစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်လၢ တၢ်အိၣ်လၢအပူၤန့ၣ်မ့ၢ်ကစၢ်ယွၤအဃိန့ၣ်, တနံၤညါအံၤတၢ်လၢအထံၣ်ဝဲတကြၢးဘၣ်, တၢ်လၢအထံၣ်ဝဲဒၣ်လၢတဘၣ်ဝဲဒၣ်ယွၤအသးသ့ၣ်တဖၣ်ဒုး အဝဲဒၣ်သ့ၣ်ညါပှၤကသးဟ့အီၤခဲလၢာ်ခဲဆ့လီၤ. ဘၣ်ဆၣ်အဝဲဒၣ်မၤအဃိန့ၣ် ဖးဖဲ 17 န့ၣ် လံာ်စီဆှံတဲဒၣ်ဒ်လဲၣ်, ဒီးပျဲၢ်ဘီၣ်သ့ၣ်နီၣ်ထီၣ်က့ၤ လၢတၢ်ကွဲးအသး, ယသးဆူၣ်လၢနဟံၣ်အဂီၢ်န့ၣ် အီၣ်ကွံာ်လံယၤလံ. အခီပညီန့ၣ် အပူၤန့ၣ်တၢ်မနုၤလဲၣ်, သးစီဆှံအီၣ်ဂီၤအီၤ တၢ်တခါအံၤတဘၣ်ဘၣ်, တၢ်တခါအံၤတလိၤဘၣ်, တၢ်လုၢ်ဟံၣ်န့ၣ်တဘၣ်မ့ၢ်ဒ်အံၤဘၣ်, အဝဲဆၢထံၣ်ဝဲဒၣ်တၢ်လုၢ်ဟံၣ်အီၤန့ၣ် ကဘၣ်မ့ၢ်ဝဲဒၣ်တၢ်မနုၤလဲၣ်, တၢ်ဘူၣ်ယွၤဘါယွၤ တၢ်ထုကဖၣ်အလီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ့ၢ်တၢ်တခါလၢလံာ်စီဆှံ သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကဖးကွၢ်ကဒီး ပကဖးကွၢ်ကဒီး ဖဲလံာ်စီဆှံမဲာ်ညါတတီၤ ဖဲ 18 န့ၣ် တဲဝဲဒၣ်ဒ်လဲၣ်, မၤသးကဲ မုၢ်ဂၤန့ၣ် ပထမပိုင်းနီၤ, မုၢ်ဂၤန့ၣ် ပထမပိုင်း မ့ၢ်ဒၣ်ကစၢ်ခရံာ်အဝဲဒၣ် ပာ်ဖျါဝဲဒၣ်ကစၢ်ယွၤအတၢ်မ့ၢ်တၢ်ရှဲရှဲလဲလဲ လၢတၢ်လုၢ်ဟံၣ်န့ၣ် တဘၣ်မ့ၢ်ဒၣ် တၢ်ဆါတၢ်ပှ့ၤအလီၢ်ဘၣ်, တဘၣ်မ့ၢ်တၢ်ခီကျိၣ်ခီစ့အလီၢ်ဘၣ်, တဘၣ်မ့ၢ်ဒၣ် ပှၤကဘၣ်နီၤဖးတၢ်အဒူၣ်ဆၢ ပိာ်မုၣ်သးသး ပိာ်ခွါသးသး ပှၤတမှံၤသးသး ဒီးတၢ်လုၢ်လီၢ်သ့ၣ်တဖၣ်, ဒီးတၢ်ဘူၣ်တၢ်ဘါလၢဘါန့ၣ် တဘၣ်မ့ၢ်ဒၣ်လၢ အခီပညီန့ၣ် တၢ်မၤဝံၤတၢ်မ့ၢ်ဘၣ်. အဃိန့ၣ် တနံၤအံၤပကစၢ်ခရံာ် အဝဲဒၣ်ပာ်ဖျါဝဲဒၣ်တၢ်ဂ့ၢ်ဖဲန့ၣ်တခါ, ဒီးဖဲန့ၣ်န့ၣ် ဖဲအဝဲဒၣ်ပာ်ဖျါဝဲတၢ်ဂ့ၢ်လၢကစၢ်ယွၤတၢ်ဘၣ်သးနီၢ်နီၢ်ဝံၤန့ၣ်, ပမ့ၢ်ကွၢ်ဒၣ်ဖဲ 18 န့ၣ် အဝဲဒၣ် တၢ်စံးဆၢတၢ်သံကွၢ်ဟဲလံ. ကဲ 18 န့ၣ်တဲလဲၣ်, မၤသးဒ်န့ၣ်ဒီး ပှၤယူဒၤဖိကတိၤဆၢတၢ်ဒီးစံးဘၣ်အီၤ, မ့ၢ်နမၤတၢ်တဖၣ်န့ၣ်ဒီး နဒုးနဲၣ်ပှၤလၢတၢ်ပနီၣ်လီၤလးမနုၤတမံၤသ့လဲၣ်. ကဲ okay, အခဲအံၤန့ၣ်မၤနသးလၢဘူၣ်လဲၤကပၤ လၢမ့ၢ်ဒၣ်ဘူၣ်စီဆှံ ပှၤအဂၤသၢကလီၢ်အမဲာ်ညါ, တၢ်လုၢ်အခါခံကလီၢ်ယဲၢ်ကလးအမဲာ်ညါ, ဒီးပှၤဂီၢ်မုၢ်သ့ၣ်တဖၣ်အံၤ ပာ်ဒ့ၣ်ပာ်ကမၣ်ဒီးဘူၣ်လဲၤကပၤတခါအံၤ တကဲထီၣ်န့ၣ် မ့ၢ်နတၢ်တိာ်လၢနမၤတၢ်အံၤန့ၣ် မ့ၢ်တၢ်မနုၤလဲၣ်. ဖဲန့ၣ်ပကစၢ်ခရံာ်စံးဆၢဒၣ်ဒ်လဲၣ်. 19, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ဃီၣ်လီၤကွံာ်တၢ်လုၢ်အဟံၣ်တက့ၢ်. ဖဲန့ၣ်အခီပညီအိၣ် ဃီၣ်လီၤကွံာ်တၢ်လုၢ်ဟံၣ်တက့ၢ်. ဖဲန့ၣ်န့ၣ် ကစၢ်ခရံာ်န့ၣ် အဝဲဒၣ်ဆၢထၢၣ်ဝဲဒၣ်လၢ တၢ်လုၢ်လီၢ်အကရၢၢ်ပူၤ, ဆၢထၢၣ်လၢတၢ်လုၢ်လီၢ်အကရၢၢ်ပူၤဒီး ညိးဝဲဒၣ်တၢ်လုၢ်လီၢ်လၢမုၢ်ကၢၢ် တအိၣ်ဝဲလၢအပူၤဘၣ်. အဝဲဒၣ်ကွၢ်ဝဲဒၣ်တၢ်လုၢ်လီၢ်လၢမုၢ်ကၢၢ် ပှၤယူဒၤဖိသ့ၣ်တဖၣ် ပာ်လုၢ်ပာ်ပှ့ၤအီၤလၢအမ့ၢ်ဒၣ်ဘိးဘွားမွေးနေ့ လၢအမ့ၢ်ဒၣ်တၢ်လုၢ်လီၢ်ဖးဒိၣ်တဖျၢၣ်အံၤန့ၣ် အဝဲဆၢထၢၣ်ဝဲအလီၢ်န့ၣ် အဝဲဒၣ်တဲဝဲဒၣ် တၢ်လုၢ်လီၢ်တဖျၢၣ်အံၤမၤလီၤပှီၢ်ကွံာ်, မၤလီၤပှီၢ်ကွံာ်. ဖဲန့ၣ်ပှၤယူဒၤဖိသ့ၣ်တဖၣ်တဲဝဲဒၣ် ပှ့ၤပဖုပဖံ လၢအဘှီဒီးတၢ်လုၢ်လီၢ်တဖျၢၣ်အံၤန့ၣ် အဝဲဘှီဘၣ်ဝဲဒၣ် 46 နံၣ်ညါ. အဃိန့ၣ် ပဝဲသ့ၣ်တဖၣ် ပမ့ၢ်လဲၤဘီၣ်ထီၣ်အံၤန့ၣ် နဲနကမၤက့ၤန့ၢ်ပှၤတၢ်မနုၤလဲၣ်. ဘၣ်မနုၤလဲၣ် ပှၤယူဒၤဖိသ့ၣ်တဖၣ်ထံၣ်ဝဲဒၣ်တၢ်လုၢ်လီၢ်တဆီလၢၤဘၣ်, ပှၤအဂၤသၢကလီၢ်ဘျုးတၢ်လုၢ်လီၢ်ဘၣ်ဆီလၢၤ. အဃိန့ၣ် အဝဲသ့ၣ်အိၣ်ဒီးတၢ်လုၢ်လီၢ်အသီတဖျၢၣ် လၢအဝဲသ့ၣ်သူၣ်ထီၣ်ဝဲတဲဒၣ်အိၣ်ဝဲဒၣ်, ပမ့ၢ်ကွၢ်လၢလံာ် commentary တဘ့ၣ်အပူၤန့ၣ်, တဲဝဲအိၣ်လံအနံၣ် 80 လံ, အန့ၣ်န့ၣ်ဃ့ဝဲဒၣ် စီၤပၤအတၢ်ပျဲ, စီၤပၤပာ်လီၤအတၢ်ပျဲကၢ်နး, ဒီးအဝဲသ့ၣ်ကမၤလဲၢ်ထီၣ်ဝဲဒၣ် သရိာ်လၢမူက စီၤပၤၡလိၤမိၣ်ဘှီထီၣ် ကမၤလဲၢ်ထီၣ်ဝဲအဂီၢ်န့ၣ် အဝဲသ့ၣ်မၤဃးဝဲဒၣ် foundation ဝဲအနံၣ် 80 လံ. ဒီးတကးဒံးဘၣ် အနံၣ် 80 ဒီးတဝံၤဒံးဘၣ်. အဃိဒီး ကအိၣ်တ့ၢ်ဒံးအနံၣ်ပှဲၤဆံလဲၣ်န့ၣ် အဝဲသ့ၣ်တသ့ၣ်ညါဘၣ်. ဖဲန့ၣ် အဝဲသ့ၣ်တဲဒ်န့ၣ်အခါန့ၣ် ကစၢ်ခရံာ်တဲဝဲဒၣ်ဖဲ 19 န့ၣ်တဲလဲၣ်, ဃီၣ်လီၤကွံာ်တၢ်လုၢ်အဟံၣ်တက့ၢ်, ဒီးလၢ 3 နံၤအတီၢ်အပူၤန့ၣ် ယကဒုးဂဲၤဆၢထၢၣ်က့ၤအီၤလီၤ. အဝဲသ့ၣ်ဒွးတဘၣ်လၢၤ, အဝဲသ့ၣ်ဆိကမိၣ်တၢ်တဘၣ်လၢၤ. တၢ်ပကဘှီထီၣ်က့ၤပတၢ်သူၣ်ထီၣ်တဖျၢၣ်အံၤဒၣ်, ပအိၣ်လံအနံၣ် 80 လံ, မးတဝံၤဒံး. အဃိန့ၣ် နတဲ 3 နံၤ, တမ့ၢ်စ့နံၣ်ဘၣ်, 3 နံၤအတီၢ်ပူၤန့ၣ် နတဲလၢနကဘှီထီၣ်က့ၤအီၤန့ၣ် မ့ၢ်တၢ်ဂ့ၢ်မနုၤလဲၣ်. ဆိတနံၤအံၤတၢ်လၢကစၢ်ခရံာ်အဲၣ်ဒိးဒုးနဲၣ်ပျးပှၤန့ၣ်, တနံၤအံၤတၢ်အလုၢ်အလၢ်လၢမိၢ်ပၢ်ဖံဖုဟ့ၣ်သါဃာ်လၢပှၤအံၣ်စရ့လးဖိသ့ၣ်တဖၣ် တနံၣ်အစှၤကတၢၢ်သၢဘျီ ဘၣ်ဝဲဒၣ်ဆူဝ့ၢ်ယရူၤၡလ့ၣ် အစှၤကတၢၢ်ဘၣ်ဟဲတုၤဝဲဒၣ်လၢ စီၤပၤၡလိၤမိၣ်အတၢ်လုၢ်ဟံၣ်တဖျၢၣ်အံၤ, လၢအဝဲသ့ၣ်တဖၣ်ကဟဲမၤဝဲစံးစံးကါကါ သၢသၢ မၠးမၠး ဟဲဒီးတၢ်မနုၤလဲၣ်, တၢ်ကဲထီၣ်လိၣ်ထီၣ်တၢ်အံၤန့ၣ် ကစၢ်ယွၤတဘၣ်သးဘၣ်. အဃိန့ၣ် ပမ့ၢ်ကွၢ်လံာ်စီဆှံအိၣ်ဒၣ်တတီၤဘၣ်. လံာ်မၢ်ကူးအပူၤန့ၣ် ပကကွၢ်စးကွၢ်, လံာ်မၢ်ကူးအပူၤ လံာ်စီဆှံအိၣ်ဒၣ်တတီၤ, ဖဲန့ၣ်ပကထံၣ်ဘၣ်ဒၣ်လၢလံာ်စီဆှံအပူၤန့ၣ် ပကစၢ်ခရံာ်တဲဝဲဒၣ်, ဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ် လၢအဝဲသ့ၣ်တဲဝဲဒၣ် တၢ်လုၢ်လီၢ်လီၤဘီလီၤမုၢ်ထံတဖျၢၣ်န့ၣ် လၢနကွၢ်ကတြ့ၣ်ကတြိာ်ထံန့ၣ် လီၤပှီၢ်ဘၣ်ကသ့ဧါ. ဖဲန့ၣ်ကစၢ်ခရံာ်တဲဒ်လဲၣ်, မုၢ်တနံၤ တၢ်လုၢ်လီၢ်တခါအံၤကလီၤပှီၢ်က့ၤခဲလၢာ်ခဲဆ့လီၤ. ဆိတနံၤအံၤကစၢ်ခရံာ်န့ၣ်ဖျါဝဲဒၣ်လၢ တၢ်လုၢ်ဟံၣ် ဒီးတၢ်လုၢ်လီၢ်, ဒီးတနံၤအံၤအပျဲၢ်အဘီၣ်သ့ၣ်တဖၣ်ပာ်ဖှိၣ်သးလီၤန့ၣ် ဖျါဝဲလၢတအါပ့ၤဝဲတလိၤလိၤလီၤ. မ့ၢ်ဖျါပ့ၤန့ၣ်လီၤ. ဘၣ်ဆၣ်တနံၤအံၤတၢ်လၢအဝဲအဲၣ်ဒိးက့ၤတဲက့ၤတၢ်မနုၤလဲၣ်, တၢ်လုၢ်လီၢ်တခါအံၤအိၣ်ဒၣ်တၢ်ဖျါလၢခိလီၤ. ပှၤဘါယွၤသ့ၣ်တဖၣ်သူၣ်တုၤလီၤသးတုၤလီၤတအိၣ်နီတဂၤ, အိၣ်ဒၣ်တၢ်မနုၤလဲၣ်, ပှၤလုၢ်တၢ်အဒိဒီး လဲၤတၢ်လီၤလၢ အဝဲသ့ၣ်တဖၣ်အတၢ်ဖျါလၢခိခဲလၢာ်ခဲဆ့လီၤ. အဃိန့ၣ် ကစၢ်ခရံာ်တဲ မုၢ်တနံၤန့ၣ် တၢ်လုၢ်လီၢ်တဖျၢၣ်အံၤန့ၣ်တဲဒၣ် အိၣ်ခဲခံဘ့ၣ် တဒီကထြၢထီၣ်သးလၢၤ, ဒီးမ့ၢ် ပမ့ၢ်ကွၢ် ဖဲပှၤဟဲဒုးက့ၤဝဲဒၣ် ဝ့ၢ်ယရူၤၡလ့ၣ်န့ၣ် ပှၤသ့ၣ်ညါဒၣ်လၢစီၤပၤၡလိၤမိၣ်အတၢ်လုၢ်ဟံၣ်တခါအံၤအပူၤန့ၣ် ပှၤပၢနုာ်ဃာ်ဝဲဒၣ်ထူစ့တၢ်မျၢ်အါမးအဃိန့ၣ် အဝဲသ့ၣ်ခွဲးသ့ၣ်ဖးဝဲအိၣ်ခဲလၢာ်ခဲဆ့ အိၣ်ခဲလၢဒီကထြၢသးခံဘ့ၣ်န့ၣ် နဃုတဘၣ်. အဃိကစၢ်ခရံာ်တဲဝဲဒၣ် သၢနံၤအံၤန့ၣ် အဲၣ်ဒိးတဲတၢ်မနုၤလဲၣ်. တနံၤညါအံၤတၢ်လုၢ်လီၢ် လၢအိၣ်ဖျါလၢခိ လၢတနံၤညါအံၤတၢ်လၢသုပာ်သူၣ်ပာ်သး သုကပာ်ကဖၢလၢ သုသးလၢကစၢ်ယွၤအမဲာ်ညါအံၤန့ၣ် တနံၤညါအံၤ အိၣ်ဒၣ် တၢ်အိၣ်ဒၣ်မ့ၢ်တဲဒၣ် မ့ၢ်ဒၣ်တၢ်ဖျါလၢခိလီၤ. မ့ၢ်ဒၣ်တၢ်တခါလၢ တဘၣ်ကစၢ်ယွၤအသးဘၣ်. အဃိန့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ လၢတနံၤညါအံၤကစၢ်ခရံာ် အဝဲမၤတၢ်က့ၤ ပမ့ၢ်ကွၢ်အစွန်းရောက်မနေညါ, မၤတၢ်တခါအစွန်းရောက်မနေညါ ဘၣ်ဆၣ် အဝဲဒၣ်တဲဝဲဒၣ် သးကဘှီက့ၤသၢသီလီၤ, သးကဘှီက့ၤသၢသီလီၤ. အခီပညီန့ၣ် အဲၣ်ဒိးတဲဝဲဒၣ်တၢ်မနုၤလဲၣ်, တၢ်လုၢ်လီၢ်လၢအဖျါလၢခိန့ၣ် တနံၤအံၤတမ့ၢ်တၢ်လုၢ်လီၢ်နီၢ်နီၢ်လၢၤဘၣ်. တၢ်လုၢ်လီၢ်နီၢ်နီၢ်လၢကစၢ်ယွၤဘၣ်အသးန့ၣ် မ့ၢ်ဝဲဒၣ်ခရံာ်အနီၢ်ခိ ဒီးကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ် သုဟဲဘါယွၤလၢတၢ်လုၢ်လီၢ်အံၤန့ၣ် သုသးဘူးဒီးကစၢ်ယွၤတန့ၢ်ဘၣ်. သုဟဲဘါယွၤလၢတၢ်လုၢ်လီၢ်အံၤန့ၣ် အိၣ်ဒၣ်လုၢ်လၢ်တခါလီၤ. ဘၣ်မနုၤလဲၣ်သိး သုတၢ်ဘူၣ်တၢ်ဘါသ့ၣ်တဖၣ်န့ၣ် အိၣ်ဒၣ်ပှၤစံၣ်ကၤလီၤ. အိၣ်ဒၣ်တၢ်ဖျါလၢအခိလီၤ, ဆၣ်ဖိကီၢ်ဖိ, ဒီးတၢ်ဘူၣ်တၢ်ဘါကဲထီၣ်ဒၣ် တၢ်ဆါတၢ်ပှ့ၤလီၢ်အံၤအဃိန့ၣ်, တနံၤညါအံၤ ဂ့ၤန့ၢ်ဒံး စီၤပၤၡလိၤမိၣ်အတၢ်လုၢ်လီၢ်န့ၣ်, တနံၤညါအံၤမ့ၢ်ဒၣ်ခရံာ် လၢအဝဲဒၣ်ဟဲဝဲဒၣ် လၢလုၢ်ထီၣ်အသး, လၢပဝဲသ့ၣ်တဖၣ်ခဲလၢာ်ခဲဆ့ လၢတၢ်မနုၤလဲၣ်, အဝဲစိာ်ကွံာ်ပတၢ်ဂံၢ်စၢ်ဘါစၢ် တၢ်ဒဲးဘးခဲလၢာ်ဒီး တနံၤညါအံၤ အဝဲပှ့ၤက့ၤပှၤ. အဃိန့ၣ် တၢ်ဘူးန့ၢ်ဒံးသရိာ်စိမိၤ မ့ၢ်ဒၣ်ခရံာ်လီၤ. တၢ်ဘူးန့ၢ်ဒံး တၢ်လုၢ်ထီၣ်ပာ်ထီၣ်မ့ၢ်ဒၣ်ခရံာ်လီၤ. တၢ်ဘူးန့ၢ်ဒံး တၢ်ဟဲလၢဘူးန့ၣ် မ့ၢ်ဒၣ်ခရံာ်လီၤ. အဃိန့ၣ်ကစၢ်ခရံာ်န့ၣ် လၢတၢ်ဖျါလၢခိအလီၢ်န့ၣ် အဝဲဒၣ်ဟဲ ဒီးဆီလီၤက့ၤအသးလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ဆဲးကွၢ်ဝဲဒၣ်လံာ်စီဆှံန့ၣ် တဲဝဲဒၣ်ဒ်လဲၣ်, ပမ့ၢ်ဆဲးဖးကွၢ်တဲဝဲဒၣ်ဒ်လဲၣ်. 20, မၤသးဒ်န့ၣ်ဒီး ပှၤယူဒၤဖိစံးဝဲဒၣ်, တၢ်လုၢ်အဟံၣ်အံၤ ပှၤသူၣ်ဝဲ 46 နံၣ်ညါ, ဒီးလၢသၢနံၣ်အတီၢ်ပူၤန့ၣ် နကဒုးဂဲၤဆၢထၢၣ်က့ၤအီၤဧါ. ပကဆဲးဖးကွၢ်တဲလဲၣ်. ဘၣ်ဆၣ်ဒီးအဝဲဒၣ်ကတိၤတၢ်လၢတၢ်လုၢ်အဟံၣ်ဘၣ်ဃးဒီးနီၢ်ခိအဂ့ၢ်လီၤ. မၤသးဒ်န့ၣ်ဒီး တုၤအဂဲၤဆၢထၢၣ်က့ၤလၢတၢ်သံန့ၣ်ဒီး, အပျဲၢ်အဘီၣ်သ့ၣ်နီၣ်ထီၣ်က့ၤလၢအစံးတၢ်န့ၣ်, ဒီးနာ်က့ၤတၢ်ကွဲးအသး, ဒီးယ့ၣ်ၡူးအကလုၢ်လၢအစံးတၢ်န့ၣ်လီၤ. အဃိန့ၣ် ပဝဲ ပကစၢ်ခရံာ်သးဘိ အဝဲဒၣ်ဟဲလီၤဝဲဒၣ်လၢဟီၣ်ခိၣ်ချၢ, ဒီးဒ်န့ၣ်ပျးပှၤတၢ်အါမံၤကျါအဒိၣ်ကတၢၢ်လၢအဝဲဒၣ်ဟဲဒီး ပာ်ဖျါထီၣ်ဒီးမၤလီၤပှီၢ်ကွံာ်ဝဲန့ၣ် မ့ၢ်ဒၣ်တနံၤအံၤတၢ်ဖျါလၢခိလီၤ. အဃိပဝဲသ့ၣ်တဖၣ် တုၤပအိၣ်လၢကစၢ်ယွၤအမဲာ်ညါ, တုၤပတဲပဘူၣ်ယွၤဘါယွၤ, တုၤပလုၢ်ထီၣ်တၢ်လုၢ်အံၤလံန့ၣ်, တနံၤညါအံၤ တၢ်အစွဲသ့ၣ်တဖၣ်, တနံၤညါအံၤတၢ်လၢပဘၣ်မၤဟါမၢ်ကွံာ်အီၤအိၣ်ပှီၢ် လၢတၢ်ဘူၣ်တၢ်ဘါ, တၢ်လုၢ်လၢ်သ့ၣ်တဖၣ် လၢပဘၣ်မၤဟါမၢ်က့ၤအီၤအိၣ်ပှီၢ်လၢပဝဲခရံာ်တၢ်အိၣ်ဖှိၣ်, ဒီးပဝဲလၢပှၤကညီကဒဲကဒဲအဘၢၣ်စၢၤန့ၣ်လီၤ. အဃိန့ၣ် ပကကွၢ်ဝဲဒၣ် တၢ်တခါအံၤန့ၣ် တဘၣ်တဲလၢပှၤစူၢ်က့ၤနာ်က့ၤဒဲး, ပှၤတခီဘီမုၢ်နာ်က့ၤလီၤ ဒ်န့ၣ်လီၤ. ယကဟ့ၣ်တၢ်အဒိတခါလၢလံာ်စီဆှံပူၤလီၤ. တဟါညါဒ်ပကမၤတၢ် လၢတၢ်ဆၢကတီၢ်အဖီခိၣ်ပူၤလီၤ. သုးခိၣ်စီၤအၤမၣ်, နီၢ်စီၤနၤအမၣ်, အဝဲဒၣ်ဖဲဘၣ်တၢ်ဆါဒီးအံၣ်စရ့လးမုၣ်တဂၤ အဝဲဒၣ်တဲအီၤ, နမ့ၢ်လဲၤလၢၡၤမရံ လၢဝံတဂၤအအိၣ်န့ၣ်, အဝဲကမၤဘျါနၤလၢတၢ်ဆါအၢလီၤ. အဃိန့ၣ် ပကွၢ်ဖဲခံစီၤပၤအဆၢဒိၣ် 5 တဘျီ, ခံစီၤပၤအဆၢဒိၣ် 5 တဘျီ, ဖဲန့ၣ်ပကထံၣ်ဘၣ်ဝဲဒၣ် တၢ်မနုၤလၢပဝဲသ့ၣ်တဖၣ်, ပှၤတခီဘီမုၢ်လၢတသ့ၣ်ညါကစၢ်ယွၤဒၣ်လဲာ်တၢ်သ့ၣ်တဖၣ်အံၤ, အဝဲဒၣ်မၤဝဲဒၣ်လီၤ. အဃိတနံၤအံၤပထံၣ်ဘၣ်ဝဲဒၣ် တၢ်မၤအသးသ့ၣ်တဖၣ်အံၤ ဟဲအိၣ်ဖျါထီၣ်က့ၤ လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အါထီၣ်အါထီၣ်, တနီၤမ့ၢ်ဘါယွၤန့ၣ် တၢ်အိၣ်ဖှိၣ်သရၣ်ကဘၣ်မ့ၢ်ယဲၢ်ဂၤမး, တနီၤနွံဂၤမး, တနီၤဘၣ်တီၣ်ထီၣ်အစုလၢအလိၤ, အိၣ်အမျိုးမျိုးတနီၤနီၤန့ၣ် နသးကလဲၤဘါယွၤန့ၣ် အိၣ်ဒီးထဲအဝဲစံးမၤခးကွဲလီၤ နဘၣ်မၤပီၣ်တၢ်ခံခဲလၢာ်ခဲဆ့လီၤ. အဃိန့ၣ် တနံၤညါအံၤတၢ်သ့ၣ်ကဲ ပကွၢ် စီၤနၤအမၣ် ဖဲန့ၣ်ပကထံၣ်ဘၣ်ဖဲခံစီၤပၤအဆၢဖးဒိၣ် 5 န့ၣ်, အဝဲဒၣ်တဲဝဲဒၣ်ဒ်လဲၣ်, အဝဲဒၣ်ဆိကမိၣ်ဝဲဒၣ်လၢ ဝံ အဝဲဒၣ်ကဟဲ ဒီးကပာ်ထီၣ်စုလၢအလိၤ, ဒီးအဝဲဒၣ်ကဘါထုကဖၣ်လၢအဂီၢ်, လၢတၢ်ဆူးတၢ်ဆါ ကဘျါဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဝဲဒၣ် လၢဝံ အဝဲဒၣ်အကလုၢ်တဟဲဒ် စီၤနၤအမၣ် အဝဲဒၣ်ဆိကမိၣ်ဝဲဒၣ်အသိးဘၣ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် လၢလံာ်စီဆှံပူၤ ခံစီၤပၤအဆၢဖးဒိၣ် 5, ခံစီၤပၤအဆၢဖးဒိၣ် 5, ပကကွၢ် အဆၢဖိ ပကကွၢ်ဝဲဒၣ်ဖဲ 10 ဒီး 11, ကဲဖးကွၢ်တဲလဲၣ်. ဒီးစီၤအလံၤၡါမၢကလူးတဂၤလဲၤဆူအအိၣ်, ဒီးစံးဝဲဒၣ်, လဲၤလုၢ်ထံလၢယၤဒ့ၣ်အပူၤနွံဘျီတက့ၢ်. ဒီးနဖံနညၣ်ကဟဲက့ၤကဒါက့ၤ, ဒီးနကကဆှီထီၣ်လီၤ. ကဲ 11 န့ၣ်တဲလဲၣ်. ဒီးစီၤနၤအမၣ်အသးထီၣ်, ဒီးဟးထီၣ်ဝဲ, ဒီးစံးဝဲဒၣ်, ကွၢ်ကွၢ်, ယဆံး, အဝဲဒၣ်ကဟဲထီၣ်ကဆၢထၢၣ်, ဒီးကိးထီၣ်ယွၤကစၢ်အမံၤ, ဒီးတီၣ်ထီၣ်တၢ်လၢတၢ်ဖီခိၣ်, ဒီးမၤဘျါက့ၤပှၤဘၣ်တၢ်ဆါအၢလီၤ. အဝဲဆိကမိၣ်တၢ်လဲၣ်, ဝံကဟဲထီၣ်, ဒီးကဟဲတီၣ်ထီၣ်စုလၢအဖီခိၣ်, အဝဲတမ့ၢ်ပှၤခရံာ်ဖိဘၣ်, ဘၣ်ဆၣ်ထံၣ်န့ၢ်ကဟဲပှၤဘၣ်ဒံး, ဟဲတီၣ်ထီၣ်စံဒီးကဘါထုကဖၣ်, ဘၣ်ဆၣ်ဝံတဲလဲၣ်, ပျၢ်လီၤဒၣ်ဝံဆံးစံးဖိတၢ်, တဲဒၣ်ဒ်အံၤ, လဲၤလၢထံကျိပူၤဒီး စူၢ်လီၤနသးနွံဘျီ, အဝဲသးဒိၣ်ဝဲ, စီၤတနံၤအံၤတၢ်ဖျါလၢအခိသ့ၣ်တဖၣ်, စီၤပကထံၣ်ဘၣ်ဝဲဒၣ် တနံၤအံၤပဝဲပမၤတၢ်သ့ၣ်တဖၣ်တနီၤနီၤစ့ၢ်ကီး အိၣ်ဒၣ်တၢ်ဖျါလၢအခိလီၤ. အဃိန့ၣ် တုၤပဝဲသ့ၣ်တဖၣ် ပမ့ၢ်ဘါဒၣ် birthday သုပာ်သး, သုပာ်သး, ဖိသၣ်သ့ၣ်တဖၣ်န့ၣ် ဖဲနဘါယွၤ birthday န့ၣ် အဝဲသ့ၣ်သ့ကနၣ်နၤဘၣ်, အဝဲစ့ၢ်ဝံၤစါလၢတၢ်မနုၤလဲၣ်, ကဘၣ်အူဝဲဒၣ် birthday cake ခဲလၢာ်, တဘျီဘျီပဝဲသ့ၣ်တဖၣ်မ့ၢ်ဒ်မ့ၢ်မိၢ်, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, ပထံၣ်ဘၣ်လၢတဘျီဘျီန့ၣ် အဝဲသ့ၣ်ထံၣ်ဝဲဒၣ် birthday cake လီၤ. Birthday န့ၣ်ထံၣ်ဒၣ် birthday cake လီၤ. တထံၣ်လၢၤဝဲဒၣ် တၢ်ဘူၣ်တၢ်ဘါလၢၤ. တၢ်သ့ၣ်တဖၣ်န့ၣ် ပထံၣ်ဘၣ်အိၣ်ဖျါဝဲဒၣ်စ့ၢ်ကီး လၢတၢ်ဘူၣ်တၢ်ဘါအလီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးလၢတၢ်ဘူၣ်တၢ်ဘါ, ပအိၣ်လၢလၢၢ်ဒိၣ်ခါဒ်ရှဲမီၣ်, ပှၤဃီတၢ်ဘါတလိၣ်သရၣ်ဒိၣ်အကွၢ်, ပဘါယွၤဒ်န့ၣ်ဝံၤဒီးဝံၤလီၤ. ဘၣ်ဆၣ်ဖဲတုၤလၢတီအူလီၤဘၣ်မလဲၣ်, ပှၤဃီတၢ်ဘါဒီးအဆိၣ်ဂ့ၤပျၢ်တၢ်, မုၢ်သၢနံၤဒီးအဆိၣ်ဂ့ၤပျၢ်, ဟးကီဒၣ်တဲသရၣ်ဒိၣ်မံဒိၣ်တလၢပှဲၤဘၣ်. ယက့ၤဆိကမိၣ်တၢ်လၢသရၣ်ဒိၣ်န့ၣ်ဆိၣ်ဂ့ၤ တနီၤနီၤဒ်တဲ လၢခံကတၢၢ် ပှၤသရၣ်ဒိၣ်ကဆိၣ်ဂ့ၤပှၤ, ခိၣ်ကဖီ, သရၣ်ဒိၣ်န့ၣ်ဆိၣ်ဂ့ၤတၢ်သ့ဧါန့ၣ်, ပှၤဆိၣ်ဂ့ၤတၢ်သ့အိၣ်လၢစီၤဘံလးတဂၤလီၤ. ယထံၣ်လၢလံာ်စီဆှံပူၤန့ၣ်, အဂၤတၢ်ဒုးအိၣ်ဒၣ်ဃ့န့ၢ်တၢ်ဆိၣ်ဂ့ၤလီၤ. အဃိန့ၣ် ပထံၣ်ဘၣ်ဒၣ်လၢတၢ်သ့ၣ်တဖၣ်အံၤန့ၣ် တၢ်လၢပဘၣ်ဘှီက့ၤအီၤအိၣ်ဝဲဒၣ်တဘျုးမံၤ. အဃိန့ၣ် ထါညါအံၤ ပမၤလိဒၣ်အ့ရှုဖိ ဆံးကိာ်ဖိလၢကစၢ်ခရံာ်, ဒီးပမ့ၢ်တဲဒုးကအိၣ်ပှီဒီး ပမ့ၢ်ယူထီဒီးဒုးကအိၣ်ပှီ, ဘၣ်ဆၣ်ထါညါတၢ်ရ့ဒိၣ်ကတၢၢ်လၢကစၢ်ခရံာ်န့ၣ် ဟဲမၤလီၤပှီၢ်ဝဲဒၣ် တၢ်လုၢ်လီၢ် လၢပှၤယူဒၤဖိသ့ၣ်တဖၣ်လဲၤတ့ၢ်တၢ်လၢအကမၣ်, လုၢ်တ့ၢ်တၢ်လၢအကမၣ်, ဒီးအဝဲသ့ၣ်တဖၣ်အံၤန့ၣ် ဘါသးဘါယွၤဟဲတၢ်ဟဲတၢ်ဟဲလၢသရိာ်ခီဖီလီၤ. ကအါမးထဲလဲၣ်ထဲလဲၣ် ဘၣ်ဆၣ်ဖဲန့ၣ် ကစၢ်ခရံာ်ဟဲမၤလီၤပှီၢ်, ကစၢ်ခရံာ်ဟဲကဲထီၣ်က့ၤဒၣ်တၢ်လုၢ်လီၢ်, လၢတၢ်လုၢ်တခါအံၤအကီၢ်န့ၣ်တဲဧါ, တၢ်လၢအဘူးန့ၣ်တၢ်လွံၢ်ဆံ မ့ၢ်ဒၣ်ခရံာ်, လၢခရံာ်အမံၤအဃိပဃ့တၢ်န့ၣ် တုၤလၢပၢ်အအိၣ်, လၢပအိၣ်လၢခရံာ်အပူၤအဃိန့ၣ် မ့ၢ်တၢ်အုၣ်က့ၤခီၣ်က့ၤ, ဒီးခရံာ်မ့ၢ်တၢ်လၢတၢ်ပှဲၤလၢကဟဲအုၣ်က့ၤခီၣ်က့ၤသုလီၤ. ပှၤယူဒၤဖိသ့ၣ်ဧၢ, အဃိပဝဲသ့ၣ်တဖၣ်စ့ၢ်ကီး တနံၤညါအံၤ ပအိၣ်လၢကစၢ်ယွၤအမဲာ်ညါအံၤန့ၣ် သုတမ့ၢ်တၢ်တခါဒ်သိးညီနုၢ်အသိးပဟဲတဂ့ၤ, သုတမ့ၢ်စ့ၢ်ကီးဒ်သိး ပဟဲဆ့ၣ်နီၤဝံၤဒီးဝံၤတဂ့ၤ, မ့ၢ်တခီပကထံၣ်က့ၤ တနံၤအံၤကစၢ်ခရံာ် ဟဲမၤလီၤပှီၢ်ကွံာ်ဝဲဒၣ် တၢ်လၢကယံၤဒီးပှၤ ပသးတၢ်ဆိကမိၣ် တၢ်အလုၢ်အလၢ်, ဒီးတနံၤအံၤတၢ်လၢအမၤတံာ်တာ်ပှၤအကလုာ်ကလုာ်သ့ၣ်တဖၣ် အဝဲဒၣ်ဟဲမၤဘူးအသးဒီးပဝဲ လၢအဝဲမ့ၢ်က့ၤတၢ်လုၢ်ဟံၣ် လၢပဝဲသ့ၣ်ကိးဂၤဒဲးအဂီၢ်, မ့ၢ်ထါညါအံၤ ပမၤလိဒၣ်တၢ်ဂ့ၢ်ဖိတခါအံၤလီၤ. လၢပဝဲသ့ၣ်တဖၣ် ပကပာ်သူၣ်ပာ်သးက့ၤ လၢတနံၤအံၤ တၢ်လုၢ် လၢကစၢ်ခရံာ်ဟဲမၤလီၤပှီၢ်ကွံာ် ဒီးအဝဲဒၣ်ဟဲလုၢ်ထီၣ်က့ၤအသး ဒ်မ့ၢ်ဒၣ်တၢ်လုၢ်လီၢ် လၢခီဖျိလၢအီၤ ပကဘူးဒီးကစၢ်ယွၤ ပကအိၣ်လၢအပူၤ, ဒီးမ့ၢ်ပှၤသ့ၣ်တဖၣ်လၢအထူၣ်ဖျဲးလီၤ. ဒီးပမ့ၢ်ဆဲးဖးကွၢ်ဖဲန့ၣ် အကတၢၢ်ဖိလၢလံာ်ယိၤဟၣ်အပူၤန့ၣ် တဲဝဲဒၣ်ဒ်လဲၣ်, ပကထံၣ်ဘၣ်ဝဲဒၣ် အဝဲစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ပမ့ၢ်ကွၢ်ဖဲယိၤဟၣ်အဆၢဖးဒိၣ် 2 အဆၢဖိ 23 သးဖးတဲလဲၣ်, ဒီးဖဲယ့ၣ်ၡူးအိၣ်လၢယရူၤၡလ့ၣ် ဘူးလၢကပာ်အဖၢမုၢ်န့ၣ်, ပှၤထံၣ်အတၢ်လီၤလးလၢအမၤဝဲ, ဒီးပှၤအါဂၤစူၢ်က့ၤနာ်က့ၤအမံၤလီၤ. ပှၤယူဒၤဖိထံၣ်က့ၤဝဲဒၣ်ကစၢ်ခရံာ် အတၢ်မ့ၢ်တၢ်နီၢ်နီၢ်န့ၣ်လီၤ. ဘၣ်ဆၣ်ကဲဆၢဖးကွၢ်တဲလဲၣ်, ဘၣ်ဆၣ်ဒီးယ့ၣ်ၡူးတသန့ၤအသးလၢအီၤဘၣ်. အဂ့ၢ်ဒ်အံၤ, သ့ၣ်ညါတၢ်ခဲလၢာ်, ဒီးပှၤအုၣ်အသးလၢပှၤကညီအဂ့ၢ်အကျိၤအလီၢ်တအိၣ်ဘၣ်. တဟံးဝဲဒၣ်ပှၤကညီ recommend ဘၣ်ကွၢ်, ပဝဲသ့သးလီဝဲဒၣ် ပှၤကညီအတၢ်ဆီၣ်မၤထွဲ အတၢ်ဟ့ၣ်ဂံၢ်ဟ့ၣ်ဘါလီၤ. အဂ့ၢ်ဒ်အံၤ, တၢ်အိၣ်လၢပှၤကညီအပူၤန့ၣ် သ့ၣ်ညါဒၣ်ဝဲလီၤ. အဝဲစ့ၢ်ကီးလဲၤလုၢ်ထီၣ်တၢ်, ဖျါလၢလဲၤလုၢ်ထီၣ်တၢ်ဖဲန့ၣ်, ကစၢ်ခရံာ်လဲၤလုၢ်ထီၣ်တၢ်, တလဲၤလုၢ်စ့ၢ်ကီးတၢ်လၢဘူၣ်ဘျီၣ်ပူၤဘၣ်. ဖဲန့ၣ်ယထံၣ်ဘၣ်ဝဲဒၣ် လီၤကမၢကမၣ်ဒိၣ်မးလၢတၢ်လုၢ်လီၢ် လၢပှၤအံၣ်စရ့လးဖိသ့ၣ်တဖၣ် ပာ်ဒိၣ်ပာ်ကဲဝဲန့ၣ် ကစၢ်ခရံာ်စ့ၢ်ကီး အဝဲဒၣ်တလဲၤလုၢ်ထီၣ်စ့ၢ်ကီးတၢ်လၢတၢ်လုၢ်လီၢ်အပူၤဘၣ်. အဃိတၢ်နီၢ်နီၢ် လၢတနံၤအံၤ ပဝဲသ့ၣ်ပကထံၣ်က့ၤဒ်န့ၣ်မ့ၢ်ဒၣ် ခရံာ်လၢအမ့ၢ်ပှၤလၢအဟဲဒီးကဲထီၣ်ဝဲဒၣ်တၢ်လုၢ်လီၢ် လၢကမၤဘူၣ်ပှၤ, ဒီးပကစၢ်ယွၤ လၢအီၤပကမၤန့ၢ်တၢ်ခဲလၢာ်, လၢအီၤပကထူၣ်ဖျဲး, လၢအီၤမ့ၢ်တၢ်လၢတၢ်ပှဲၤန့ၣ်လီၤ. န့ၣ်မ့ၢ်တဟါညါအံၤ ဘၣ်လၢကစၢ်အကလုၢ်ကထါ လၢယိၤဟၣ်အဆၢဖးဒိၣ် 2 အဆၢဖိ 13 တုၤလၢ 22 န့ၣ်လီၤ. မ်ကစၢ်ယွၤကလုၢ်ကထါလၢပနၢ်ဟူအံၤ ကဒုးဘူးက့ၤပှၤ ဒီးတၢ်အလုၢ်အလၢ်သ့ၣ်တဖၣ်လၢဒုးယံာ်ပှၤသ့ၣ်တဖၣ်ခဲလၢာ် ကလီၤပှီၢ်ကွံာ်ဝဲဒၣ်လၢ 2025 အံၤ, ဒီးပကထံၣ်ထဲခရံာ်လၢဟဲသူၣ်ထီၣ်ပဝဲ ပကဘူးဒီးကစၢ်ယွၤ လၢမ့ၢ်ဒၣ်ခရံာ်မ့ၢ်တၢ်လုၢ်လၢပဝဲကိးဂၤဒဲးအဂီၢ်န့ၣ်တက့ၢ်. တၢ်ဘျုးလီၤ. ပစံးဘျုးဘၣ်ပသရၣ်ဒိၣ်မးလီၤ. ပဝဲသ့ၣ် ပဖးလံာ်တခါအံၤဝံၤဒီးန့ၣ် တၢ်ဆိကမိၣ်ဆၢအီၤဒ်လဲၣ် ပဝဲသ့ၣ်န့ၣ် လၢညါခီဒီးခဲအံၤ ပမ့ၢ်ထိၣ်သတြီၤနီၤ လၢညါခီစိၤ အဝဲသ့ၣ်ပှၤဟဲလုၢ်ထီၣ်တၢ်လီၤ. ဘၣ်ဆၣ်ဒီး တထံၣ်ဘၣ်တၢ်လီၢ်လၢပှၤလုၢ်တၢ်အဒိၣ်လုၢ်ထီၣ်ပာ်ထီၣ်ဘၣ်, တနၢ်ဟူဘၣ် ပှၤလုၢ်တၢ်အဒိၣ် အတၢ်စံးတၢ်ကတိၤလၢအဝဲသ့ၣ်အဂီၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ပဝဲသ့ၣ်ခဲအံၤ ပဘၣ်ဆိၣ်ဂ့ၤဒိၣ်မး, ပအိၣ်ဒီးသရၣ်ဒိၣ်သမါထီသ့ၣ်တဖၣ်, ပသရၣ်ဒိၣ်သိၣ်လိပှၤလၢမဲာ်သကိးမဲာ်, ပနၢ်ဟူပထံၣ် ကစၢ်ယွၤကတိၤတၢ်ခီဖျိအီၤ, အဃိသတးဒီး ပသးခုစံးဘျုးကစၢ်ယွၤလီၤ. ဒီးအလီၢ်အိၣ်ဝဲဒၣ်လၢပဝဲသ့ၣ် ပဟဲဘါယွၤတဘျီတခီၣ်ဒုးမ့ၢ်စၢဃဲၤလီၤနီၤ, ပမံဆူၣ်မံခ့တဘျီတခီၣ်ဒီး ပဟဲဘါယွၤန့ၣ် သူၣ်တတုၤလီၤသးတတုၤလီၤဘၣ်, နီၢ်စၣ်တ့ တၢ်ဂ့ၢ်တၢ်ကျိၤအိၣ်, ဒီးလၢကၠါန့ၣ် တၢ်မၤတံာ်တာ်ပှၤအိၣ်သူၣ်ဒံဝ့ၤသးဒံဝီၤအိၣ်ဝဲဒၣ်သ့စ့ၢ်ကီးန့ၣ်လီၤ. ဘၣ်ဆၣ်ဒီးတဟါညါအံၤ ဒ်ပသရၣ်ဒိၣ်သိၣ်လိနဲၣ်ယုၤပှၤအသိး, ဒ်လံာ်စီဆှံကတိၤတၢ်ဒီးပှၤအသိး, ပကပာ်သူၣ်ပာ်သး, ပကဟဲလၢခံလၢအပူၤကွံာ်န့ၣ် မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့မ့ၢ် စးထီၣ်ခဲအံၤဒီးဆူညါ ပကမ့ၢ်ပှၤသ့ၣ်တဖၣ်လၢ သးစဲဒီးကစၢ်, ဒီးပကသးခုလၢပမၤလိဘၣ်ကစၢ်, ပကသးခုလၢပအိၣ်ဘၣ်လၢကစၢ်အဂၢၤ, ဒီးရ့လိာ်သကိးဘၣ် ကစၢ်ယွၤခီဖျိကစၢ်ခရံာ်ဘၣ်နီၤ. မ့တမ့ၢ်လၢကစၢ်ခရံာ်အဃိန့ၣ် ပတန့ၢ်စ့ၢ်ကီးတၢ်အုၣ်က့ၤခီၣ်က့ၤဘၣ်. ခီဖျိလၢကစၢ်ခရံာ်အဃိ ပဟဲဒီးပာ်ဖျါထီၣ်ပသးလၢကစၢ်ယွၤအမဲာ်ညါ, ကစၢ်ယွၤထံၣ်ပှၤဒ်သိးပှၤအဂ့ၢ်လီၤဘၣ်နီၤ. ကစၢ်ယွၤသ့ၣ်ညါပဂ့ၢ်ပကျိၤ, သ့ၣ်ညါပသူၣ်ပသးခဲလၢာ်ခဲဆ့လီၤ. ပတၢ်ဆိကမိၣ်ဒၣ်လဲာ် ကစၢ်ယွၤသ့ၣ်ညါလီၤ. ဘၣ်ဆၣ်ဒီး ခီဖျိလၢကစၢ်ခရံာ်အဃိ အဝဲထံၣ်ပှၤလၢပှၤအဂ့ၤ, ဒီးလုၢ်ထီၣ်အသး ကဲထီၣ်တၢ်လုၢ်ဟံၣ်တခါလၢပကသုးဘူးပသးဒီးကစၢ်ယွၤ ဘူးဘူးတံၢ်တံၢ်လၢတၢ်သးစဲအဃိသတးဒီး ပစံးဘျုးသရၣ်ဒိၣ်မးလၢသိၣ်လိနဲၣ်ယုၤပှၤ ဒီးဒုးသ့ၣ်နီၣ်ထီၣ်ပှၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးတဟါညါအံၤ ပစံးဘျုးဘၣ်ခိၣ်နၢ်မိၢ်ပၢ်သရၣ်သမါဒီပုၢ်ဒီဝဲၢ် လၢဘူၣ်ထီၣ်ဘါထီၣ်သကိးတၢ်ဒီးပှၤ မၤလိလံာ်စီဆှံဒီးပှၤ လၢသရိာ်စိမိၤအပူၤကီးလီၤ. ဒီးလၢထံလီၢ်ကီၢ်ပူၤလီၤဘူးလီၤယံၤလၢဟံၣ်လၢဃီ တကးဒံးဘၣ် မိၢ်ပၢ်ခိၣ်နၢ်သရၣ်သမါလၢထံဂၤကီၢ်ဂၤသ့ၣ်တဖၣ် ကိးဒံကိးဂၤဒဲး ပစံးဘျုးသု ဒီးပဆၢဂ့ၤဆၢဝါသုလၢ သုကသးခုမုၢ်လၢ်လၢကစၢ်ယွၤအပူၤဃုာ်ဒီးပဝဲသ့ၣ်, ဒီးလၢမုၢ်နံၤမုၢ်သီလၢကဟဲစ့ၢ်ကီး ပသးခုသကိး မၤလၤကပီၤသကိးကစၢ်လၢပသနၢၣ်ဒၣ်ဝဲကိးဂၤဒဲးကန့ၢ်ကသ့ဘၣ်နီၤ, မ့ၢ်တၢ်ဆၢဂ့ၤဆၢမုၢ်လၢ်စ့ၢ်ကီးန့ၣ်လီၤ. ဒီးတဟါညါအံၤ ပှၤလၢကဆှၢပှၤလၢတၢ်ထုကဖၣ် မ့ၢ်ဝဲဒၣ် ပသရၣ်မုၣ်လၢၢ်ခူၣ်မူန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤန့ၣ် တၢ်လီၤဆီအိၣ်ဧါသရၣ်ဒိၣ် တအိၣ်ဘၣ်နီၤ. ပဃ့ဘါထုကဖၣ်လၢထံကီၢ်အဂီၢ်, ဒီးလၢပဝဲသ့ၣ် ခရံာ်တၢ်အိၣ်ဖှိၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ပှၤဆူးပှၤဆါအဂီၢ်, ဒီးလီၤဆီဒၣ်တၢ်လၢ ပှၤလၢဘၣ်မိၢ်ဘၣ်မးသ့ၣ်တဖၣ်အဂီၢ်နီၤ, ဒီးတကးဒံးဘၣ် ပသရၣ်မုၣ်အဲၣ်ဝါဖီဟံၣ်ဖိဃီဖိသ့ၣ်တဖၣ်အဂီၢ်, ဒီးခါမ့ၢ်စ့ၢ်စ့ၢ်ကီး အဝဲသ့ၣ်အိၣ်ဒီးတၢ်ပာ်လီၤက့ၤဒဲဟီၣ်ခိၣ်တၢ်ခဲလၢာ်ကလဲာ်သးဂ့ၤဂ့ၤဘၣ်ဘၣ်ဘၣ်နီၤ, ပကဘါထုကဖၣ် ဒီးပှၤလၢသရၣ်မုၣ်သးစီဆှံထီၣ်ဘၣ်အီၤအသိး ကဃ့ဘါထုကဖၣ်ဝဲလၢလၢပှဲၤပှဲၤန့ၣ်လီၤ. မ့ၢ်ဝံၤဒီး တချုးလၢပဘါထုကဖၣ်န့ၣ် ပကသးဝံၣ် တၢ်ထုကဖၣ်အဆၢကတီၢ် ဝံၤဒီးပသရၣ်မုၣ်ကဟံးတၢ်ဆၢကတီၢ်လၢကဃ့ဘါထုကဖၣ်လၢပဝဲသ့ၣ်ကိးဂၤဒဲးအဂီၢ် ဝံၤဒီးပကဆီၣ်ထွဲလၢဒိကနၣ်စၢ် ဝံၤဒီး လၢခံကတၢၢ်န့ၣ် ပစံးဘျုးဆိပာ်စၢၤပသရၣ်ဒိၣ်လၢကဃ့န့ၢ်ပှၤတၢ်ဆိၣ်ဂ့ၤန့ၣ်လီၤ. တၢ်ဆိၣ်ဂ့ၤ, ပၢ်သးဘိယွၤအိၣ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ပကွၢ်က့ၤတနံၤညါအံၤ တဂၤလၢပလီၢ်ပကျဲပသနၢၣ်ဒၣ်ပဝဲ လၢတၢ်လဲၤတၢ်က့ၤအပူၤမ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်ဖံးလိမၤဒိးအပူၤမ့ၢ်ဂ့ၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤလဲၤတၢ်ဒီးပှၤ, ပလဲၤက့ၤဖံးမၤ အီၣ်အီကူသိဘၣ်ဂ့ၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ. ဟါဒီးကတီၢ်နၣ်ရံၣ်အံၤ ပအိၣ်စ့ၢ်ကီးဒီး ပတၢ်မၤလိဝဲဒၣ်ကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. ကစၢ်ယွၤအိၣ်ဒီးပှၤ, ဒ်ပဃ့တ့ၢ်ကစၢ်အသိး ကစၢ်ယွၤအိၣ်ဒီးပှၤ တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးအဃိ တၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်ပာ်လၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, ဟါဒီးကတီၢ်နၣ်ရံၣ်အံၤ လၢပှၤအါဒံအါဂၤခၢၣ်စး ယနီၢ်ကစၢ်ဒၣ်ယဲ ယကဘၣ်ပာ်ဖျါထီၣ်ဃ့သူၣ်က့ၤကညးတၢ်လၢကစၢ်ယွၤအအိၣ်န့ၣ်လီၤ. ပၢ်ဧၢ, နကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ်, ယတၢ်သရူးကမၣ်အတၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒံနီၢ်ဂၤဒဲးအတၢ်ဂံၢ်စၢ်ဘါစၢ် တၢ်သရူးကမၣ်အတၢ်ဒဲးတူၢ်တၢ်ဒဲးဘးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဟါကတီၢ်နၣ်ရံၣ်အံၤ လၢပတၢ်မၤလိဝဲဒၣ်ကစၢ်ယွၤကလုၢ်ကထါပူၤ, ဒီးပှၤလၢအဆှၢပှၤ လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ပမိၢ်တဘိလၢပလီၢ်ဆ့ၣ်နီၤ ကစၢ်ယွၤကဆိၣ်ဂ့ၤဒံးအီၤ, မ့ၢ်မိၢ်တဂၤလၢကဲထီၣ်ဒိကွၢ်လိ ဒ်န့ၣ်အသိး မ့ၢ်စ့ၢ်ကီးမိၢ်တဂၤလၢအဲၣ်နၤ အဲၣ်ဘူၣ်ထီၣ်ဘါထီၣ်ကစၢ် အဲၣ်ထီၣ်သရိာ်စိမိၤအဃိန့ၣ်ဒီး ပၢ်ယွၤဧၢ, နကဆိၣ်ဂ့ၤအီၤ, နကလဲၤဃုာ်တၢ်ဒီးအီၤ, နကဟ့ၣ်ဒံးအီၤ တၢ်ဂံၢ်တၢ်ဘါလၢပှဲၤ တၢ်ဆူးတၢ်ဆါ တဘျီတခီၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤအီၤ, ကသံၣ်ကသီလၢသူစွဲ ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. တဟါညါအံၤ ပဟဲလၢကစၢ်ယွၤတၢ်လုၢ်ဟံၣ်ပူၤ ဒီးပနၢ်ဟူဘၣ်ဝဲဒၣ် ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢဟဲခီဖျိသးလၢပပၢ်သရၣ်ဒိၣ်လီၤ. ပၢ်ယွၤဧၢ, နကဆိၣ်ဂ့ၤက့ၤ ပပၢ်သရၣ်ဒိၣ် နီၢ်ကစၢ်ဒၣ်ဝဲ, ကစၢ်သးဘိယွၤဧၢ, မ့ၢ်ပှၤတဂၤလၢအဲၣ်နၤ ဒီးဟ့ၣ်လီၤတ့ၢ်လံသး ဒီးမၤတ့ၢ်လံနတၢ်ဖံးတၢ်မၤအသိး, ကစၢ်ယွၤဧၢ, နကဆိၣ်ဂ့ၤဒံးအီၤ, နကလဲၤဃုာ်ဒံးတၢ်ဒီးအီၤ, မ့ၢ်ပှၤတဂၤလၢ ဟ့ၣ်လီၤသးနီၢ်နီၢ်လီၤ လၢနတၢ်ဖံးတၢ်မၤအပူၤန့ၣ်, ပၢ်ဧၢ, တနံၤဒီးတနံၤကဘၣ်လဲၤလၢတၢ်သးခုကစီၣ်တၢ်ဖံးတၢ်မၤပူၤကိးနံၤဒဲးလီၤ. အဃိန့ၣ်ကစၢ်ယွၤဧၢ, နကဆိၣ်ဂ့ၤအီၤ, နကပာ်ထီၣ်မဲာ်လၢအလိၤ ဖဲလဲၤတၢ်တပူၤလၢ်လၢ် ကစၢ်ကအံးထွဲကွၢ်ထွဲအီၤ, ဒီးကမၤဘၣ်ဒ်န့ၣ် တၢ်သးခုကစီၣ်တၢ်ဖံးတၢ်မၤအါန့ၢ်ဒံးအန့ၣ်, ဒ်န့ၣ်အသိး တၢ်ဘၣ်ထွဲဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်, တၢ်ဘၣ်ထွဲဒီးခိၣ်ဃၢၤသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအဂ့ၤ, ဒီးကဟဲဆူၣ်ထီၣ်န့ၢ်အီၤတၢ်သူၣ်ခုသးခု, တၢ်သူၣ်မံသးမုာ်အဂီၢ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢနတၢ်ဖံးတၢ်မၤအပူၤန့ၣ် နကကတိၤကသွံဒံးတၢ်ဒီးအီၤအဂီၢ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီး ကစၢ်ယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ. နအဲၣ်အီၤ, ဒီးနဟ့ၣ်န့ၢ်သါအီၤ ဖိမုၣ်ဖိခွါဖိခံဂၤ, ကစၢ်ယွၤကဆိၣ်ဂ့ၤစ့ၢ်ကီး ဖိမုၣ်ဖိခွါဖိခံဂၤ, မ့ၢ်ဒံးဒၣ်ဖိသၣ်ဆံးလီၤ, တသ့ၣ်ညါတၢ်နီတမံၤဒံးဘၣ်. ပၢ်ယွၤကဆိၣ်ဂ့ၤအီၤ လၢတၢ်ဖံးလိမၤဒိးအပူၤ, လၢတၢ်ဂဲၤလိာ်ကွဲအပူၤ, ကစၢ်ယွၤကလဲၤဃုာ်တၢ်ဒီးအီၤ, ဟ့ၣ်အိၣ်ဆူၣ်ချ့အီၤ, မုၢ်တနံၤကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ကဲထီၣ်ခိၣ်နၢ်အဂ့ၤကတၢၢ်, ပၢ်ယွၤဧၢ, သးကညီၤဆိၣ်ဂ့ၤန့ၣ်တက့ၢ်. ကအိၣ်စ့ၢ်ကီးဒီးတၢ်ဒိကနၣ် မိၢ်ပၢ်ဖံဖု သရၣ်သမါကလုၢ်အဂီၢ် ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပနီၢ်သရၣ်မုၣ်နီၢ်ကစၢ်ဒၣ်ဝဲ လၢတၢ်အံးထွဲကွၢ်ထွဲဖိမုၣ်ဖိခွါပူၤမ့ၢ်ဂ့ၤ, လၢတၢ်သံခွဲးကတီၤဟံၣ်ဃီအပူၤမ့ၢ်ဂ့ၤ, လၢတၢ်မၤဝဲဒၣ်ကစၢ်ယွၤတၢ်ဖံးတၢ်မၤမ့ၢ်ဂ့ၤ, ကစၢ်ယွၤဧၢ, နကဆိၣ်ဂ့ၤအီၤ, မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ, မ့ၢ်မိၢ်တဂၤလၢအိၣ်မူကစုဒုဖိလီၤ. အဃိန့ၣ်ပၢ်ယွၤဧၢ, နကအိၣ်ဒီးအီၤ, နကဟ့ၣ်အီၤတၢ်ဆူၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, တၢ်တိာ်တၢ်မုၢ်လၢ်ကစၢ်ယွၤကမၤလၢပှဲၤ, သးကညီၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိး မိၢ်ဝဲသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးဒီးမိၢ်ပၢ်စ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး, ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သရၣ်ဒိၣ်ဟံၣ်ဖိဃီဖိ ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး, ကမ့ၢ်ခရံာ်ဖိဟံၣ်မူဃီဖိအဂ့ၤကတၢၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤဧၢ, သးအိၣ်ဃ့သူၣ်ကံၢ်ညါစ့ၢ်ကီးတၢ်လၢ ပထံပကီၢ်တဘ့ၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်စ့ၢ်ကီးလၢထံကီၢ်တဘ့ၣ်အံၤ တၢ်ဒုးတၢ်ယၤအိၣ်ဝဲဒၣ်လၢကျဲအါဒံအါဘိ ဒ်န့ၣ်အသိးအိၣ်စ့ၢ်ကီးဒၣ်လၢ ဒူသဝီအါဒံအါဖျၢၣ် ကီၢ်အါဒံအါဘ့ၣ်အပူၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ အဒိၣ်ဒိၣ်မုၢ်မုၢ်န့ၣ် မ့ၢ်ဒၣ်ပဝဲထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤက့ၤထံဖိကီၢ်ဖိသ့ၣ်တဖၣ်လီၤ. တနီၤဒုးအိၣ်လၢပှၤခိၣ်ပှၤလၢ်ကျါ, တနီၤအိၣ်လၢခူလၢဝ့ၢ် ကစၢ်ယွၤဆိၣ်ဂ့ၤဆိၣ်ဝါ ပဝဲဒၣ်ဘၣ်ဟးဃ့ၢ်မှံဟးဖျိးလၢတအိၣ်ဘၣ်လၢဟံၣ်လၢဃီသ့ၣ်တဖၣ် ပကသ့မ့ၢ်ပှၤသ့ၣ်တဖၣ်လၢ သ့စံးဘျုးစံးထီၣ်မၤလၤကပီၤနၤ, ကမ့ၢ်ပှၤသ့ၣ်တဖၣ်လၢ အဲၣ်နၤသ့ၣ်ညါနၤလၢပကျဲခဲလၢာ်အဂီၢ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. လၢတၢ်ဃ့ၢ်မှံဟးဖျိးဒ်အံၤအဖီခိၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်စ့ၢ်ကီးဝဲ, ကစၢ်ယွၤလူလီၤရၤလီၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, ဒီးကစၢ်ယွၤကဟုဘ့ၣ်ကယာ်ဘၢဒီးမၤဘျါဘၣ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပထံပကီၢ်တဘ့ၣ်အံၤန့ၣ် ကမုာ်ခုၣ်ထီၣ်က့ၤဝဲ, ဒီးပှၤလၢကပၢပှၤန့ၣ် ကမ့ၢ်ဝဲဒၣ်ကစၢ်ယွၤ ဒီးပဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပကဒိးပၢလီၤပသးလၢကစၢ်ယွၤစုပူၤလၢာ်လၢာ်ဆ့ဆ့အဂီၢ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်စ့ၢ်ကီးလီၤ. ပၢ်ယွၤဧၢ, တၢ်ဆူးတၢ်ဆါသ့ၣ်တဖၣ် တၢ်ကိးထီၣ်အမံၤကလုာ်ကလုာ်လီၤ. ပကိးထီၣ်ယၢၤထီၣ်တဘၣ်ဘၣ်. ကစၢ်သးဘိယွၤဧၢ, တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ဟဲခီဖျိအသးဒ်လဲၣ်ပနၢ်တပၢၢ်ဘၣ်. ဘၣ်ဆၣ်သနာ်က့န့ၣ်ဒီးပၢ်ဧၢ, ပှၤလၢအနၢ်ပၢၢ်ထံၣ်တၢ်တူၢ်ကီၢ်တၢ်ဖျါခဲလၢာ်န့ၣ်မ့ၢ်ဒၣ်ကစၢ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤက့ၤ နဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ, ကသံၣ်ကသီလၢအီစဲအဖှူအခဲလၢာ်ခဲဆ့ ကမ့ၢ်တၢ်ဟဲခီဖျိအသးလၢကစၢ်ယွၤကဲထီၣ် ကဘျုးက့ၤဘျါက့ၤဝဲဒၣ်လၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဟံးစုအီၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢဘၣ်တၢ်ဖီၣ်ဃာ်စၢဃာ်အီၤဒီးအိၣ်လၢဃိာ်တြၤပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပှၤသ့ၣ်တဖၣ်န့ၣ် မုၢ်တနံၤန့ၣ် အဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤဝဲ, နကမၤတၢ်လီၤလးတၢ်စိတၢ်ကမီၤဒီး အဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤဒီး ကထံၣ်လိာ်ဘၣ်က့ၤအသးဒီးဟံၣ်ဖိဃီဖိမိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲးအဂီၢ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢ ပမိၢ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ပမိၢ်တၢ်အိၣ်ဖှိၣ်တဖုအံၤ ပှၤလၢဖံးသကိးမၤသကိးတၢ်လၢ တၢ်သးခုကစီၣ်တၢ်ဖံးတၢ်မၤပူၤကိးဒံနီၢ်ဂၤဒဲး ဒီးပှၤလၢဟ့ၣ်လီၤသးကိးဒံနီၢ်ဂၤဒဲး ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ မၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သးအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ လၢတၢ်ဖံးတၢ်မၤအပူၤ ကစၢ်ယွၤကအိၣ်ဒီးလဲၤဃုာ်တၢ်ဒီးအီၤ, ကစၢ်ယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသ့ၣ်ညါနၤ အဲၣ်နၤပျံၤနၤပာ်ဒိၣ်နၤ, ကသ့မ့ၢ်ပှၤသ့ၣ်တဖၣ်လၢသ့စံးဘျုးမၤလၤကပီၤနၤလၢတၢ်အိၣ်မူပူၤအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. လၢပမိၢ်တၢ်အိၣ်ဖှိၣ်တဖုအံၤအပူၤ ပအိၣ်စ့ၢ်ကီးဒီးဖိဒံဖိသၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤက့ၤဖိဒံဖိသၣ်သ့ၣ်တဖၣ်လၢတၢ်ဖံးလိမၤဒိးအပူၤ အဝဲသ့ၣ်တဖၣ်ကအိၣ်ဒီးတၢ်ဂုာ်ကျဲးစၢး ကအိၣ်ဒီးတၢ်ဒိကနၣ် မိၢ်ပၢ်သရၣ်သမါအကလုၢ် ကအိၣ်ဒီးတၢ်ယူးယီၣ်ပာ်ကဲ ကလီၤဂာ်ဒ်သိး ဖိသၣ်စီၤၡမူၤအ့လး ဖိသၣ်စီၤတံၤမသ့း ဒိၣ်ထီၣ်လၢနီၢ်ခိနီၢ်သး ဒ်တၢ်ဘၣ်ပှၤကညီသးဒီးတၢ်ဘၣ်ကစၢ်ယွၤသးအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤန့ၣ်တက့ၢ်. မုၢ်တနံၤန့ၣ် ကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ် ခိၣ်နၢ်လုၢ်ဒိၣ်ပှ့ၤဒိၣ် ဒီးကကဲဘျုးကဲဖှိၣ်ဝဲ ဒီးကကဲထီၣ်ဝဲဒၣ် မိၢ်ပၢ်စုဒုၣ်စုတီၤ တၢ်အိၣ်ဖှိၣ်စုဒုၣ်စုတီၤ တၢ်မၢလီၤစုဒုၣ်စုတီၤ အဒိၣ်ကတၢၢ်န့ၣ် ကစၢ်ယွၤအစုဒုၣ်စုတီၤအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့ထုကဖၣ်သကွံာ်ကညးစ့ၢ်ကီးတၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ပသ့ၣ်ညါဘၣ်လၢသူၣ်ဘီၣ်သးစၢ်သ့ၣ်တဖၣ် မ့ၢ်ဒံးဒၣ်ပှၤမၤလိတၢ်ဖိစ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤအဝဲသ့ၣ်တဖၣ်လၢတၢ်ဖံးလိမၤဒိးအပူၤ, ကစၢ်ယွၤကဟ့ၣ်အီၤတၢ်သးစၢၢ်ဆၢလၢတၢ်ဖံးလိမၤဒိးအပူၤ, ကအိၣ်ဒီးတၢ်ဂုာ်ကျဲးစၢး တၢ်အဲၣ်ဖးလံာ်ဖးလဲၢ်, ဒီးအဝဲသ့ၣ်တဖၣ်ကဟံးန့ၢ် ခီဖျိလၢတၢ်ခွဲးတၢ်ယာ်အိၣ်ဒီးအဝဲသ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်ကဂုာ်ကျဲးစၢးဒီး ကဟံးန့ၢ်ဝဲဒၣ်အဂ့ၤကတၢၢ်, ဒီးဒ်မ့ၢ်ဝဲဒၣ်သးစၢ်သ့ၣ်တဖၣ်အသိး နကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကွဲနုာ်လၢန့ၣ်ကလုာ်ကလုာ်လၢပၢၢ်တၢ်ခဲလၢာ်အဖီခိၣ်ကပၢၤအသး, ဒီးကအိၣ်မူအဂ့ၤကတၢၢ်, ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤလီၤအသး, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. မုၢ်တနံၤသးစၢ်သ့ၣ်တဖၣ်အံၤ ကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်ခိၣ်နၢ်အဂ့ၤကတၢၢ် သးကညီၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိး သူၣ်ဘီၣ်သးစၢ်လၢဟးထီၣ်ဝဲဒၣ်ဆူထံ လီၢ်အံၤအပူၤဒီး ဟးဖံးဟးမၤတၢ်လၢပှၤထံပှၤကီၢ်သ့ၣ်တဖၣ် ကစၢ်ယွၤကဆိၣ်ဂ့ၤအီၤ, ဒ်န့ၣ်အသိး ဟးဒီးဖံးလိမၤဒိးတၢ်လၢပှၤထံပှၤကီၢ်သ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, မ့ၢ်အိၣ်ယံာ်လိာ်အသးဒီးအဟံၣ်ဖိဃီဖိ မိၢ်ပၢ်ဒီပုၢ်ဒီဝဲၢ်ဘၣ်ဆၣ်သနာ်က့ သုတမ့ၢ်ပှၤသ့ၣ်တဖၣ်လၢ လဲၤကပာ်က့ၤကပာ်ကစၢ်တဂ့ၤ မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢပာ်ကစၢ်ယွၤလၢနီၣ်ဂံၢ်တၢလၢတၢ်အိၣ်မူပူၤ ဒီးကသ့ၣ်ညါကစၢ်ယွၤလၢကျဲခဲလၢာ်, ဒီးကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ကစၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲဒၣ် နဖိမုၣ်ဖိခွါသ့ၣ်တဖၣ်လၢပတၢ်ဟဲအိၣ်ကဒု လၢပမုၢ်တၢ်အိၣ်ဖှိၣ်တဖုအံၤအပူၤ, ပသ့ၣ်ညါဘၣ်လၢပှၤလၢဖီဒီးတဲအီၣ်ပှၤသ့ၣ်တဖၣ်မ့ၢ်ဂ့ၤ, ဒီးစုဖိလၢအယိာ်ဃီၤစုတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဖှီၣ်ဖိယာ်ဖိ မုၣ်ကမဲဖိဃဲ ပှၤလၢတအီၣ်ဘၣ်အီဘၣ် မၤလၢဂီၤအီၣ်လၢဂီၤ မၤလၢဟါအီၣ်လၢဟါ ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်, ကစၢ်ယွၤကလုၢ်အီၣ်လုၢ်အီအီၤ, ဒ်ကစၢ်ယွၤလုၢ်အီၣ်လုၢ်အီထိၣ်ဖိလံၣ်ဖိလၢမူဖးဖီအသိး, ကစၢ်ယွၤကလုၢ်အီၣ်လုၢ်အီဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါ ပှၤဖှီၣ်ဖိယာ်ဖိလၢတအီၣ်ဘၣ်အီဘၣ်လၢအိၣ်လၢကျဲခိၣ်ကျဲကပၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, နကဆိၣ်ဂ့ၤဒီး မၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်မူၤတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ပနီၢ်သရၣ်မုၣ်အဲၣ်ဝါဖီလီၤ. ကစၢ်ယွၤအဲၣ်အီၤဒိၣ်န့ၢ်ပအဲၣ်အဃိဒီး ကစၢ်ယွၤကိးက့ၤအီၤခဲအံၤဒ်ဒီး အဝဲဒ်အိၣ်မူအိၣ်ခုၣ်ဘၣ်က့ၤဝဲလံ. အဃိန့ၣ်ဒီး ကစၢ်ယွၤကဆိၣ်ဂ့ၤက့ၤဒံး ဝၤသးဘိလၢအိၣ်တ့ၢ်ဒီးဖိမုၣ်ဖိခွါသ့ၣ်တဖၣ် ဒ်န့ၣ်အသိး ဒီပုၢ်ဒီဝဲၢ်သ့ၣ်တဖၣ် မိၢ်ပၢ်သ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကမၤမုာ်ထီၣ်က့ၤအသး, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး. ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ခဲမုၢ်ဆ့ၣ်အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ လၢတၢ်ပာ်လီၤက့ၤဒဲဟီၣ်ခိၣ်န့ၣ်လီၤ. ပၢ်ယွၤကဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤ, တၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်, ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးကစၢ်ယွၤကလဲၤဃုာ်တၢ်ဒီးတၢ်ရဲၣ်တၢ်ကျဲၤတဘျီညါအံၤအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဟါဒီးကတီၢ်နၣ်ရံၣ်အံၤ ပတၢ်ဟဲဆူကစၢ်ယွၤအဂီၢ်ထံး, ဒီးပနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါ လၢဟဲခီဖျိသးလၢပပၢ်သရၣ်ဒိၣ်အံၤန့ၣ် ပသုတပာ်တ့ၢ်ကွံာ်အီၤဖဲတဂ့ၤ. ဒ်ကစၢ်ယွၤကလုၢ်ကထါတဲဘၣ်ပှၤလီၤ, ပတၢ်ဟဲလၢတၢ်ဘူၣ်ထီၣ်ဘါထီၣ်အပူၤမ့ၢ်ဂ့ၤ, ပတၢ်ဟဲမၤလိကစၢ်ယွၤကလုၢ်ကထါမ့ၢ်ဂ့ၤ, သုတမ့ၢ်တၢ်တခါလၢပမၤအီၤဒ်လုၢ်လၢ်ဒီးပဟဲမၤဝံၤတၢ်အမံၤတဂ့ၤ. မ့ၢ်တခီန့ၣ် ကစၢ်ယွၤကလုၢ်ကထါလၢသီၣ်ထီၣ်အံၤန့ၣ် ပကဒိကနၣ်ဒီးဆိၣ်မူဆိၣ်ဂဲၤအီၤအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤ, ဒ်န့ၣ်အသိး ဒ်သိးပကတိၢ်န့ၢ်ဖံးဃာ်အီၤကန့ၢ်အဂီၢ်စ့ၢ်ကီးန့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤ, ကစၢ်ယွၤကဘိၣ်ဘံပှၤလၢကစၢ်ယွၤသးမုၢ်စီဆှံဒီးကစၢ်ယွၤကနဲၣ်လိပှၤဒ်တၢ်ဘၣ်ကစၢ်ယွၤအသးအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး မုၢ်ဟါကတီၢ်နၣ်ရံၣ်အံၤ ပဟဲပာ်ဖှိၣ်ထီၣ်ပသး တနီၤကအိၣ်လၢဆဲးကျိးနုာ်ထီၣ်လၢ Zoom လၢ Telegram လၢ YouTube စ့ၢ်ကီးန့ၣ်လီၤ. ပဝဲတနီၤလၢတၢ်လုၢ်ဟံၣ်ပူၤ ကစၢ်ယွၤကဆိၣ်ဂ့ၤပှၤ, ပစုလီၢ်ပခိၣ်လၢကတီၢ်နၣ်ရံၣ်အံၤ ပအိၣ်ဒီးတၢ်တိာ်တၢ်မုၢ်လၢ်တဂၤတမံၤတဂၤတမံၤလီၤ. ကစၢ်ယွၤဧၢ, မၤလၢထီၣ်ပှဲၤထီၣ်ပတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်ကစၢ်လၢဟါဒီးကတီၢ်နၣ်ရံၣ်အံၤ ပကလုၢ်သီၣ်ထီၣ်ဒံးပှၤတီပှၤလိၤလီၤ. ပတလၢတပှဲၤဘၣ်ကစၢ်ဧၢ, နကပျၢ်ကွံာ်ဘၣ်ပတၢ်ကမၣ် ဒီးနကတူၢ်လိာ်ဒိကနၣ်ပတၢ်ဃ့သုးပကညးလၢဟါဒီးကတီၢ်နၣ်ရံၣ်တက့ၢ်. ပဃ့ထီၣ်ကိးထီၣ်နၤ ပကလုၢ်သီၣ်ထီၣ်ဒံးပှၤတီပှၤလိၤလီၤ. ပၢ်ယွၤဧၢ, နကပျၢ်ကွံာ်ဘၣ်ပတၢ်ကမၣ် ဒီးဒိကနၣ်တူၢ်လိာ်ပတၢ်ဃ့သုးကညး, ပဃ့တၢ်ထဲလၢနဖိအသးဘိယ့ၣ်ၡူးခရံာ်အမံၤလီၤ. ပၢ်ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, လၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, တဟါညါအံၤ ယွၤအတၢ်ဆိၣ်ဂ့ၤ, ဒီးယွၤအတၢ်ဟဲ, ဒီးဒုးလၢထီၣ်ပှဲၤထီၣ် ပာ်တၢ်သိၣ်တၢ်သီ လၢတနံၤညါအံၤ ဒုးနၢ်ပၢၢ်ပှၤ ယွၤအတၢ်လုၢ်ဟံၣ်မ့ၢ်ဝဲဒၣ် တၢ်ဘါထုကဖၣ် တၢ်ရ့လိာ်သးဒီးကစၢ်ယွၤအသိးန့ၣ်, ကစၢ်ဖိမုၣ်ဖိခွါလၢဟဲ ဒီးရ့လိာ်အသး ခီဖျိလၢခရံာ်အမံၤကိးဂၤဒဲးအံၤ ကဘၣ်ဆိၣ်ဂ့ၤဆိၣ်ဝါ ဘၣ်ဘျုးဘၣ်ဆိၣ်ဂ့ၤ ဃုာ်ဒီးတၢ်ဖံးတၢ်မၤလၢစုထံၣ်န့ၢ်ခဲလၢာ်ခဲဆ့ ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါ လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ, ဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်ဆီၣ်သနံး, ဃုာ်ဒီးဖိမုၣ်ဖိခွါလၢချ့နံၤအိၣ်ဖျဲၣ်ဆၢက့ၤ အဒိၣ်ကတၢၢ်တဟါညါအံၤ, တၢ်မၤဘူၣ်တၢ်ဘူၣ်တၢ်ဘါလၢပဒ့မုၣ်အဲၣ်ဝါဖီ ဒူၣ်ဖိထၢဖိလၢအိၣ်လီၤတဲာ်တ့ၢ်ဆံ ဒီးပဝဲတဂၤဘၣ်တဂၤလၢအိၣ်လၢကစၢ်မဲာ်ညါလၢသရိာ်စိမိပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအံၤ, ကစၢ်တၢ်လၢတၢ်ပှဲၤကဘိၣ်ဘံ မၤပှဲၤက့ၤယွၤအပှၤမုၣ်, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်အံၤဆၢဂ့ၤဆၢဝါလိာ်ပသးလၢ Happy New Year. Happy New Year to you. Happy New Year to you. Happy New Year to you all. Happy New Year to you. May God bless you. May God bless you always. May God bless you always. May God bless you forever. May God bless you always. Happy New Year to you all. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီတက့ၢ်.